တဟါညါခဲဒုး ဖုဖုမံၤလၤခဲတဲလီၤနီၢ်သ့ၣ်ဃံဆၢဒီး အဝဲဒၣ် ဖိၣ်ဃဲပှၢ်ပူၤလီၤ. တဟါညါ ဖိသ့ၣ်လံၤသ့ၣ် ဒိကနၣ်ကိးဂၤဒဲးကဲ, တဟါညါ ဖုဖုမံၤလၤခဲတဲလီၤလီၤ. ဒ်သိးလၢ နီၢ်သ့ၣ်ဃံဆၢဒီး အဝဲဒၣ် ဖိၣ်ဃဲပှၢ်ပူၤခံဂၤန့ၣ် အိၣ်ဝဲဒၣ်လၢအတၢ်လီၢ်တၢ်ကျဲ ဒ်သိးလၢပလူတပၣ်န့ၣ်ဒုး ဟးဃုအီၣ်ဃးအီၣ်ဝဲဒၣ် လဲၤအီၣ်ဘၣ်တုၤလၢအမိၢ်ဟံၣ်အပၢ်ဟံၣ် တုၤလၢအမိၢ်အပၢ် အပုၢ်အဝဲၢ်ခူဝ့ၢ်န့ၣ်ဒုး ပှၤလဲၤလီၤအီၣ်လံ. တထံၣ်န့ၣ်ဒုး တၢ်လဲၤအီၣ်လဲၤအီဘျီဒုး ပှၤဒ်သိးလၢ နီၢ်သ့ၣ်ဃံဆၢ ကၠီဖးဖိမုၣ်တဒါ နီၢ်သ့ၣ်ဃံဆၢန့ၣ် နၤထံၣ်န့ၣ်ဒုး ပှၤအဝဲဒုးအပၢ်ဒုး လိၣ်ဘၣ်တၢ်ပြဲးကူၣ်လီၤ. အတၢ်လဲၤအီၣ်လၢနံၤလၢဘါဒုး ပှၤမ့ၢ်မၤဒ်လဲၣ် တထံၣ်န့ၣ်ဒုး မၤဝဲတသ့ဘၣ်. နၤထံၣ်န့ၣ်ဒုး ဝဲအိၣ်ဟးဃုလိၣ်ဘၣ်ပှၤပြဲးကူၣ် ပှၤကူပှၤကညီလၢ ပလူဒီးတကးဟဲလီၤအီၣ်အမိၢ်အပၢ် ပျဲၢ်သ့ၣ်ဘီၣ်သ့ၣ်ဒုး ထံၣ်ဒုးဒူပူၤသဝီပူၤ ပှၤစံၣ်မုၢ်ဟးဖျိးလၢအံၤလၢ ပှၤစံၣ်မုၢ်ဟးဖျိးလၢကၠီၣ်ဖ့ကလ့ နၤထံၣ်န့ၣ်ဒုး ပှၤမ့ၢ်မၤဒ်လဲၣ် ပှၤဟးအိၣ်က့ၤဝဲလၢသံၣ်ပူၤလၢပှၢ်ပူၤလၢအံၤ တဝ့ၤဘၣ်တဝ့ၤ တလိၣ်ဘၣ်တလိၣ် နၤထံၣ်ဒုး ပှၤဟးအိၣ်ဒုး ပှၤဝ့ၢ်အိၣ်ဘူးလၢ ပလူဟဲတုၤတပၣ်ဒုး တၢ်ပလူတူာ်စုလၢနီၢ်သ့ၣ်ဃံဆၢကနဲၣ်ဂီၤဒီး စုန့ၣ်တူာ်လီၤတဲာ်န့ၣ်ဒုး ပဝဲသးတမုာ်ဘၣ် ဟးလူၤဃုအီၣ်ပှၤလၢပှၢ်ခိၣ်ပှၢ်ပူၤ ပှၤဝဲခီဒီးပှၤမၤအီၤတုၤ နၢၤဘျီဒုးမ့ၢ်ကမၤဒ်လဲၣ် တထံၣ်န့ၣ်နီၢ်သ့ၣ်ဃံဆၢပၢ်ဒူပူၤသဝီဘိဘၣ်ကၠီဖးလၢ အဝဲတပာ်ခုအီၤဒုးအိၣ်တဘူၣ်ဘၣ် လဲၤစံၣ်ဝဲလၢအကူဒိၣ်ပူၤဝ့ၢ်ဒိၣ်ဝ့ၢ်လီၤလၢပှၤဒၢးပှၤလီၢ် မ့ၢ်ပှၤထိးမ့ၢ်ပှၤဆီအထံၣ်ဒုးအိၣ် ပၢၤဝဲဒၣ်ဖဲပှၤဒၢးပှၤလီၢ်န့ၣ်ဒုး ပှၤအံၤတက့ၤလၢတလဲၤလၢနၤဒုး တထံၣ်န့ၣ်ဒုး ဒ်သိးလၢနီၢ်သ့ၣ်ဃံဆၢဒုး ပှၤဒၢးန့ၣ်ဘျီဒုးဟးလီၤ နၤထံၣ်ဒုး ပှၤမူဆိလၢ အဝဲဒၣ်တၢ်ဟဲဒုး ပှၤဟဲတုၤလံ. ဒ်န့ၣ်ဒုး ဟဲစံၣ်ဖျိးဒီးဖိဒီးလံၤဒီးဖိဒီးမါ တဲပျးဒၣ်န့ၣ်ဒုး ဟဲစံၣ်ဖျိးတၢ်ဒုးဒုး အိၣ်ဝဲဒီးဖျၢၣ်ခံဖျၢၣ် ဖျၢၣ်လၢအဆံးယံာ်ဘၣ်လီၤ တဲပျးဒ်န့ၣ် ပှၤဘၣ်လဲၣ် တဲဝဲဒၣ်နီၢ်သ့ၣ်ဃံဆၢအါ လၢခူလၢဝ့ၢ်ပူၤဒုး ပအိၣ်ဂ့ၤတဘူၣ်ဘၣ် ပအိၣ်တဘူၣ်တကဲဘၣ်ဒီး ဘၣ်ဒီးဒ်မနုၤလဲၣ်အါ တဲဝဲဒၣ် ပလူတဒုဒီးအပျဲၢ်ဒီးအဘီၣ်အခ့အပှၤန့ၣ် ပှၤအံၤ တထံၣ်န့ၣ်ဒုး ဟဲဝဲဒၣ်ဒ်န့ၣ်ဒုး အီၣ်ကတုၤအီၣ်ကလီၤ ပအိၣ်လၢဟံၣ်အိၣ်ဝဲ အိၣ်ဝဲဒၣ်လၢပခူအိၣ်ဝဲလၢပဝ့ၢ်န့ၣ် မ့ၢ်ထိးဖိဆီ မ့ၢ်ပှၤကူပှၤကညီဒုး ပှၤအီၣ်ညီတပှၢ်တၢၢ် နၤဒ်န့ၣ်အံၤ ဒ်န့ၣ် ပှၤတဲဝဲဒၣ် ကစၢ်မုၣ်ဧၢ မၤစၢၤမၤစၢၤနၤတသ့ဘၣ် တဲဝဲဒၣ်ယဲဒၣ်ဒုး ကးဝဲဒၣ် မ့ၢ်ကၠီၤပလိၣ်ကၠီၤပၤဒီး မ့ၢ်အတၢ်လဲၤစံၣ်ကျဲဖဲလဲၣ် ဒီးသ့ၣ်ညါဘၣ် နပၢ်တမ့ၢ်သးပၢ်ဘၣ် တဲဝဲဒၣ်နီၢ်သ့ၣ်ဃံဆၢဒီး မ့ၢ်သးပၢ်ဒီးကွၢ်သး အဝဲဒၣ် အတၢ်လဲၤစံၣ်လၢပှၤတဲတၢ်စံၣ်ထီၣ်လၢထံနီၢ်ကွၢ်စိဒီးပျဲၢ်ဒီးဘီၣ်လၢန့ၣ်နၤဒ်န့ၣ်ဒုး အဝဲတခဲဘၣ် ဒ်သိးလၢနီၢ်သ့ၣ်ဃံဆၢန့ၣ် ဝဲတခဲဘၣ်ဘျီဒုးဝဲအိၣ် နၤဒ်န့ၣ်ဒုး အဝဲအိၣ် အိၣ်ဘျီဒုး ယံာ်ထီၣ်ထီထီၣ် ယံာ်ထီၣ်ထီထီၣ်ဒုး ပှၤ အမ့ၢ်တထံၣ်န့ၣ်ဒုး ဒ်သိးလၢ အဝဲဒၣ် ပှၤဖဲးဃုာ်အဆၢကတီၢ်နၤ တဲဝဲဒၣ်ဒ်သိးပှၤဖဲးဃုာ်အဆၢကတီၢ်ဒုး အကၠီ ဖိၣ်ဃဲပှၢ်ပူၤဒုး လဲၤဖဲးသံၣ်ဖဲးဃုာ် ပှၤအိၣ်ဘူးဒီးဖဲန့ၣ်ဒုး ပှၤဟဲက့ၤအိၣ်ဖှိၣ်ဒီးပၢ်န့ၣ်ဒုး ပှၤ လဲၤဃုအီၣ်ဃးအီၣ်လဲၤဖဲးညီယ့ၣ် လဲၤဖဲးဘျီဒုး ဝဲအိၣ်လၢလီၢ်ခံမ့ၢ်ဝံထံဝံနိမး ဝဲဒၣ်ကန့ၣ် ပှၤဝဲဘျီဒုး မုၢ်ဆ့ၣ်ထီၣ် ပှၤဟဲအိၣ်ကိးပီတ့အီၤ ဖဲန့ၣ်တထံၣ်န့ၣ် အိၣ်ဝဲဒၣ်ပှၤဟံၣ်ဖျၢၣ် 10 ထံဖျၢၣ်ဒီးအီၤ အိၣ်ဖှိၣ်ဝဲဖဲန့ၣ်ဒ်န့ၣ် တနံၤန့ၣ်ဒုး ပှၤဘၣ်လဲၤဖဲးသံၣ်ဖဲးဃုာ်ဝံၤ ပှၤလၢအိၣ်ဘှံးအိၣ်သါန့ၣ် တဲဝဲဒၣ်သးကလဲၤဟးပျး တဲဝဲဒၣ် အကၠီတနီၢ်ပိာ်မၢၤဒုး နကလဲၤဟးဖဲလဲၣ် အါ သးကလဲၤဟးလၢ န့ၣ်ဘျီဒုး ဒီးနလဲၤဃုတဂ့ၤဒီး တဲဝဲဒၣ် ကၠီဒီးပှၤအိၣ်လၢဒၢး သးဟးယၤန့ၣ် သးလဲၤ သးက့ၤလီၤ ဝဲလဲၤ ထံၣ်န့ၣ်လဲၤကနၣ်လၢ အကၠီမ့ၢ်တဒၢဘျီဒုး ဝဲကိးထီၣ်ဝဲဒၣ်နီၢ်ဘီနီၢ်ထိးဘျီဒုး လဲၤလီၤ ထံၣ်န့ၣ်လဲၤဟးကွၢ်ဒၣ်ဝဲ အဝဲက့ၤကွၢ်လၢအကူအဝ့ၢ်န့ၣ် ပၢ ကွၢ်လီၤဝဲတထံၣ်န့ၣ်ဒုး မ့ၢ်ပလူမ့ၢ်ဒုးသ့ၣ်ညါ ဟးဃုအီၣ်တၢ်လဲၤထီၣ်ကိးတိၢ်လိာ်သးကလၢာ်ပၢ်နၤဒ်န့ၣ်အံၤ တထံၣ်န့ၣ်ဒုး ဝဲဟးဆှၣ်ဝီရံးဆှၣ်ဒုး ပှၤအိၣ်တလိၣ်လီၤန့ၣ် အိၣ်တလိၣ်လီၤဒုး ပှၤဝဲစံၣ်လီၤလၢ နမ့ၢ်လီၤဒုး ကၠီဒီးအဘီနီၣ်ထိး, အဘီနီၣ်ထိးဒုးကပြုၢ်မးမးလီၤ. တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးဝဲလၢပှၤစံၣ်တဘူၣ်က့ၤတဘူၣ် ပှၤလဲၤတဘူၣ်န့ၣ် ပှၤဒၢးန့ၣ် အိၣ်ညီတဖျၢၣ် မုၢ်ဟါစံၣ်အိၣ်ဖိသူလၢတၢ်ပူၤန့ၣ် တၢ်ဝံတၢ်နါဒုး ခုအီၤတဘၣ်က့ဘၣ်. ဖိသူအန့ၣ်ဒုးမၤခုၣ်ထီၣ်မ့ၢ်ဝဲပှၤ တထံၣ်န့ၣ်ဝဲစံၣ်လီၤလၢဘျီဒီး ပှၤထံၣ်အီၤဘျီဒီးအံၤ ပှၤဖုပှၢ်တဂၤန့ၣ်ဒုး ထံၣ်အီၤဒုး ပှၤဖိဒိၣ်မုၣ် နကလဲၤနကက့ၤဖုလဲၣ်ဧါ, သးလဲၤသးက့ၤသးဟးကွၢ်ဝံၤဝဲမး ဒူပူၤသဝီပူၤ ဒီးသးထံၣ်ညီ ပှၤတဒူၣ်ပှၤတထၢန့ၣ် အိၣ်မးဒီးအမဲာ်ကိဒီးမတၤကိလီၤ. တဲဒၣ်အါ သးန့ၣ်ပလူၤလဲၤလဲလီၤ, ဟဲအီၣ်တၢ်ကိးမုၢ်နံၤကိးမုၢ်နၤလီၤ. တထံၣ်န့ၣ်ဒုးပၢ် တထံၣ်န့ၣ် ဒ်သိးလၢ အဝဲဒၣ် နီၢ်သ့ၣ်ဃံၣ်ဆၢန့ၣ်ဘျီန့ၣ် ဆ့ၣ်နီၤလၢဖါတံၢ်တဂၤဟံၣ်ပူၤနၤ, ဆ့ၣ်နီၤလၢဖါတံၢ်တဂၤဟံၣ်ပူၤဘျီဒုး ပှၤတထံၣ်န့ၣ်ဒုး ပှၤပလူဒီးအကၠိနၢ ဟဲနၢဘၣ်ညီတဒုနၤန့ၣ်, ဟဲနၢဘၣ်တဒုဘျီဒုး ပှၤတၢ်ဟဲညီလၢအအိၣ်န့ၣ်တတုၤနၤန့ၣ် တတုၤလီၤဒုး နသရၣ်ကွၢ်လီၤဒီး ဘီနီၣ်ထိးန့ၣ် နဲၣ်လီၤတထံၣ်ဃီန့ၣ်နၤ, ထုးလၢတအီၣ်န့ၣ် ဘီနီၣ်ထိးပြူၢ်ထီၣ်ဝဲန့ၣ်ဘျီ ပလူန့ၣ်သံလီၤနၤတထံၣ်န့ၣ် ပလူန့ၣ်သံဘျီဒုး အိၣ်ဝဲသူကငၢ ဖဲန့ၣ်နၤတထံၣ်န့ၣ် ဝဲဟးဆှၣ်ကွၢ် ဟးဆှၣ်ကွၢ်ဘျီဒုး ပှၤဝဲထံၣ်လီၤကၠိဝဲလၢ အဝဲဒၣ်တၢ်တူာ်စုလၢဝဲမၤန့ၣ် တထံၣ်န့ၣ် ပှၤ တထံၣ်န့ၣ်ဒုး ဝဲဘျံးခိၣ်က့ၤ မုၢ်ဘၣ်ဘျီက့ၤ ဒီးကၠီတၢ်နလဲၤနက့ၤဖုလဲၣ် အါ သးလဲၤ လၢအဝဲဒၣ်စီၤပၤ ပှၤစီၤပၤန့ၣ်အဝ့ၢ်ဒီး ဒီးဝဲတဲအီၤနလဲၤလၢစီၤပၤတဂၤန့ၣ် အဝ့ၢ် နမိၢ်နပၢ်မ့ၢ်သးမိၢ်သးပၢ်ဘၣ် တဲဝဲဒၣ်, တမ့ၢ်သးမိၢ်သးပၢ်ဘၣ်န့ၣ် ယံာ်ဘျီဒုး ပှၤအိၣ်တနံၤခံနံၤ ဟဲက့ၤတုၤဘျီဒုး အကၠီတဲအီၤ ပှၤအံၤ တထံၣ်န့ၣ် ဒိးကးဒုးကကူဒီးလၢ ပှၤခူပှၤဝ့ၢ်လၢအဂၤလီၤနၤ တထံၣ်န့ၣ်ဒုး တထံၣ်န့ၣ်ဒုး ပှၤစံၣ်ပလီၢ်ပှၤစၢၤလဲၤလိနၤ ပှၤစံၣ်ပလီၢ်ဒုး ပှၤ မ့ၢ်တၢ်တထံၣ်ဒုး ဝဲကနၣ်ကၠိန့ၣ် ဒ်သိးလၢနီၢ်သ့ၣ်ဃံၣ်ဆၢန့ၣ် ကနၣ်ကၠိဒုး ပှၤ ပှၤကူပှၤကညီဟး ဟးတိၢ်ထံ ပှၤကူပှၤကညီလီၤ. ပှၤမုၢ်သီထူပူၤလဲၤ လၢန့ၣ်အတိၢ်ပှၤကူပှၤကညီ ဖဲးအီၣ်သံးဖဲးအီၣ်ဃုာ် ဒိးတိၢ်ဒိးတိၢ်လိၣ်ဒိးတကးဟဲမၤနၢၤ တထံၣ်န့ၣ်ဒုး ပှၤဝဲဆိကမိၣ်ဒၣ်တဘၣ်နၤ အဝဲအီၣ်နၤတဘၣ်ကိၢ်က့ဘၣ် ဒီးကၠီဖိၣ်ဃဲန့ၣ်ဘျီ တၢ်လဲၤဆါဝဲလၢ တဖျၢၣ်န့ၣ် န့ၢ်ဝဲစ့တဘျုးညါယ့ မ့ၢ်တထံၣ်န့ၣ်ဒုး ဖါပျဲၢ်အိၣ် တထံၣ်န့ၣ်ဒုး ဝဲစၢ်ဒၣ်ပှၤ တထံၣ်န့ၣ်ဒုး ဒ်သိးလၢ အဝဲဒၣ် အမုၢ်ဂၤန့ၣ်နၤ အိၣ်တဂၤယ့ အမုၢ်ဂၤ အနီၢ်န့ၣ်အိၣ်တဂၤ အမုၢ်ဂၤန့ၣ် ပှၤတထံၣ်န့ၣ်ဒုး အနီၢ်န့ၣ်အိၣ်တဂၤန့ၣ်ဒုး ပလူဖီၣ်အံၣ်ဃးတံၢ်လၢ န့ၣ် ဘၣ်ကဲဝဲဒၣ်ပလူ အကုၢ် ဘၣ်ကဲပလူမါန့ၣ်အိၣ်ဝဲလၢ ဝ့ၢ်ပူၤန့ၣ် စံၣ်လီၤတသ့ဟးလီၤတသ့ အိၣ်ပလူပၢ် တထံၣ်န့ၣ်ဒုး ဝဲက့ၤလၢ မုၢ်နၤခီန့ၣ် တထံၣ်န့ၣ် အဝဲက့ၤလၢမုၢ်နၤခီဘျီဒုး ပဝဲထိၣ်လီၤကဲထီၣ်သးလၢပှၤ တထံၣ်န့ၣ်ဒုး ပှၤဆူၣ်ထီၣ်ဒီးခိၣ်သနၢ် ဝဲလိၣ်ထီၣ်သးလၢပှၤပိာ်ခွါနၤ တထံၣ်န့ၣ် လိၣ်ထီၣ်သ့မးဘီနီၣ်တိၢ် လိၣ်ထီၣ်ဝဲသးလၢပှၤပိာ်ခွါတဂၤန့ၣ်ဘျီဒုး ပှၤ တထံၣ်န့ၣ်ဒုး ဝဲလဲၤဃုကွၢ်ထီၣ်ဝဲ ဝဲတထံၣ်န့ၣ်ဒုး ဃုကွၢ် ဃုကွၢ် ဃုကွၢ်လီၤ အနီၢ်န့ၣ်အိၣ်ဝဲလၢ ဒၢးဖိပူၤ အခူအဝ့ၢ်ဒၢးဖိပူၤန့ၣ်ဒုး စံၣ်သ့ဟးသ့လၢအိၣ်ဒီးပလူက့ၤဒုးအီၣ်မ့ၤ ပလူက့ၤမံဃုယၢ်လီၤနၤ တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ပလူက့ၤမံဃုာ်ဒီးဒၢးထီၣ်ဘျီဒုး မၤက့ၤတသ့အတသ့ဘျီဒုး မုၢ်နၤခီဘျီဒုး အဝဲဟးကွၢ် ဟးကွၢ်နီၢ်အိၣ်လၢန့ၣ်ဒုး ဝဲကၠီထီၣ်အနီၢ်န့ၣ်လၢ အဝဲဒၣ် ချီၣ်ပူၤန့ၣ်ဒုး ကၠီထီၣ်ဝဲဘျီဒုး ခံဂၤဒုးကၠီ အဝဲတထံၣ်န့ၣ်လၢပှၢ်မုၢ်သီထိပူၤန့ၣ် ကၠီကၠီက့ၤကၠီတုၤလၢ အဝဲဒၣ် အဟံၣ်အဃီန့ၣ်ဘျီဒုး ပာ်လီၤဝဲဘျီဒုး နီၢ်ဒုးဒၢးပှၢ်တဃဲး နၤတထံၣ်န့ၣ်ဒုး ပှၤအံၤ မၤဒ်လဲၣ် တထံၣ်န့ၣ်ဒုး အဖံးဒုးဝဲသ့ၣ်ညါဘၣ် နၤတထံၣ်န့ၣ်ဒုး ဝဲတဂၤဃီဟးက့ၤတုၤဘျီဒုး ကတ့ထီၣ်က့ၤသးလၢပိာ်မုၣ်လၢပိာ်မၢၤဘျီဒုး ပှၤမ့ၢ်တထံၣ်န့ၣ်ဒုး ဝဲကွၢ်ဒီးတမံၤဘၣ်သးက့ ပှၤတထံၣ်ဃီန့ၣ် ထံၣ်အီၤဒၣ် အပျဲၢ်န့ၣ် ထံၣ်အီၤဒၣ်အပျဲၢ်မူဆိဒီးဖိဒီးလံၤဒီးဖိဒီးမါ ဝဲ တဲဝဲဒၣ်သးတအိၣ်ဒီးနၤဖဲဘၣ် တဲဝဲဒၣ်သးကလဲၤအိၣ်ဒီးနၤလီၤ ဒ်သိးလၢနီၢ်သ့ၣ်ဃံၣ်ဆၢသီ နမ့ၢ်တအိၣ်ပှၤဒီးပှၤဘၣ်ဆိ တဲဝဲဒၣ် နမ့ၢ်လဲၤအိၣ်ဒီးလဲၤအိၣ်လၢန့ၣ် တဲဝဲဒၣ် တထံၣ်န့ၣ်ဝဲလဲၤအိၣ်ဝဲလၢန့ၣ်ဘျီန့ၣ် အပျဲၢ်မူဆိမၤန့ၢ်ဝဲအတၢ်အီၣ်အတၢ်အီ ဘျီဒုး ကွၢ်ဝဲ ဒီးပှၤဖိသၣ်တဂၤန့ၣ် ဒ် ဒီးပှၤမုၣ်ပှၢ်ဂၤန့ၣ် ပှၤကွၢ်ဝဲဘျီဒုး ပှၤတထံၣ်န့ၣ်ဒုး တၢ်အိၣ်ဖျဲၣ်လီၤလံ အံၤနၤ အိၣ်ဖျဲၣ်လီၤဘျီဒုး ပှၤတထံၣ်န့ၣ်ဒုး ဖိခွါဖိကနၣ် နထံၣ်န့ၣ်ဒုး ပှၤတဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ် တမ့ၢ်ပသွံၣ်တမ့ၢ်ပထံဘၣ် ကါအံၤလဲၤမၤသံကွံာ် တဲဝဲဒၣ် မ့တမ့ၢ်ပသွံၣ်ပထံဘၣ်ဒုး တၢ်အံၤပလူသွံၣ်ဒုး ပှၤတထံၣ်န့ၣ်ဒုး ပှၤကလဲၤမၤသံဝံၤအဖိဒိၣ်ခွါတဂၤန့ၣ် ပှၤဒ်သိးလၢ အဝဲဒၣ်နီၢ်သ့ၣ်ဃံၣ်ဆၢဒီး အဝဲဒၣ် နီၢ်သ့ၣ်ဧၢ တဲဝဲဒၣ်သုတဘၣ်မၤသံအီၤဘၣ် တၢ်န့ၣ်ပှၤကညီန့ၣ် သုမ့ၢ်တမၤသံဘၣ်န့ၣ် တဲဝဲဒၣ်တၢ်အိၣ်ဒၣ်ဝဲဒီးသးဖဲအံၤ တထံၣ်န့ၣ်ဒုး ပှၤကလဲၤမၤသံလီၤ ပှၤတဲအီၤသူၣ်ဘၣ်လီကီတဂ့ၤ နမ့ၢ်လီကီခဲကိာ်တဂ့ၤဘၣ် အံၤဒုးပှၤကလဲၤမၤသံဝဲဒၣ်အါ ယံာ်ဘျီဝဲတၢ်တၢ်ကျဲဘျီဒုး ပမ့ၢ်တထံၣ်န့ၣ်ဒုး တၢ်ဘျီန့ၣ် နထံၣ်န့ၣ် တၢ်ဝဲန့ၣ်ဘျီဒုး တဲဝဲဒၣ်ကွၢ်န့ၢ်သးန့ၣ် သးနုာ်တအိၣ် သးနါတအိၣ် သးနုာ်အိၣ် တၢ်ဖိတအိၣ် ပှၤတအိၣ်ဘၣ်ကအံၤ ကွၢ်န့ၢ်သးတုၤဖဲအဝဲဒၣ်အဆိနုာ်န့ၣ် ပှၤကွၢ်န့ၢ် ပှၤကွၢ်ဒီးထူတံၢ် ပှၤကွၢ်ဒီးယီၢ်တံၢ် တၢ်ပလူဖိဧၢ ပှၤကွၢ်ထူတံၢ် ပှၤယီၢ်တံၢ်ပၢ ဟီၣ်တကဲဟီၣ်တကီဘၣ်ဘျီ ပှၤပာ်ယၤန့ၣ် ဘၣ်ဘျီဒီးပှၤတဒုးအီၣ်ဒုးအီမ့ၤထံဘၣ်န့ၣ် ပှၤဝဲမ့ၢ်သ့ၣ်ညါဝဲလဲၤဟ့ၣ်ဒုးအီၣ်ဝဲ ပှၤသးမၤယၤဒုး သးပုၢ်သးဝဲၢ်သးမိၢ်သးပၢ်ဒုး က့ၤအိၣ်တသ့ဘၣ် သးကဘၣ်က့ၤနုာ်လီၤ ဒ်သိးလၢနီၢ်သ့ၣ်ဃံၣ်ဆၢန့ၣ် ဝဲဒၣ်တဲဝဲဒၣ်အကၠီန့ၣ် တဲဝဲဒၣ်အံၤဒုး သးကဘၣ်က့ၤမၤန့ၢ်က့ၤသးကူသးဝ့ၤ အိၣ်လၢခံန့ၣ် ကွၢ်က့ၤန့ၣ် တၢ်ဖိသၣ်န့ၣ်ဒုး အဝဲဒၣ် မၤသးဆိနုာ်လံ ပှၤတကနၣ်ဃုာ်လီၤဘျီ ပှၤလဲၤပာ်အီၤဖဲန့ၣ် လဲၤဝဲဒီးဖိၣ်ဃဲပှၢ်ပူၤန့ၣ် ဖိၣ်ဃဲပှၢ်ပူၤကွၢ်ဝဲန့ၣ် ဒုးအီၣ်ဒုးအီဝဲဒၣ် ပှၤကွၢ်န့ၢ်အီၤဖဲအတၢ်ဆိနုာ် လဲၤလဲၤလီၤ ကွၢ်ဝံၤလီၤဒီး တၢ်ဃ့သ့ဟးသ့ဘျီဒီး အိၣ်ဝဲဒီး ဖိဘျီဒီးပှၤ တထံၣ်န့ၣ် ဝဲက့ၤလၢ အခူအဝ့ၢ်န့ၣ်ဒ်န့ၣ် အဝဲက့ၤလၢအခူအဝ့ၢ်ဒုးတဂၤလီၤ ထံၣ်န့ၣ်ဒုး ပှၤ တန့ၢ်ဘၣ်လၢပလူလီၤအိၣ်ဖှိၣ်လၢ တၢ်ဂၢၢ်ခါအိၣ်ဖှိၣ်တၢ်ပျီပူၤန့ၣ် တၢ်ဂၢၢ်ဒီး နတရၣ်ယ့လီၤဒီးဘီနီၣ်ထိးန့ၣ်ဒုး ထံၣ်န့ၣ်ဒုး န့ၢ်လီၤဒီးလီၤဝဲသတဝံတၢ်အုး တဝံတၢ်အုးနၤ ပၢ လီၤတဲာ်ဝဲပလူဖိလိာ်ကျါဒုး သ့ၣ်ညါဘၣ် ထံၣ်န့ၣ်ဒုး ဝဲသုတဒၢသးပလူဃုကွၢ် ဃုကွၢ်တဘၣ်ဒီးအလီၤတဲာ်ဖဲအံၤဒီး မ့ၢ်လဲၤဃုဃုလဲၣ် ထံၣ်န့ၣ် ပလူဃုကွၢ်တဘၣ်လၢၤဘၣ် နထံၣ်ဒုးအံၤ မ့ၢ်ဘၣ်မၤဒ်လဲၣ် လီၤတဲာ်ဖဲအံၤ ဃုကွၢ်တဘၣ်ဘၣ်လီၤဒုး ပှၤန့ၣ်ဒုး ဝဲတပျုာ်ခး တပျုာ် တပျုာ်တပျုာ်ဝံၤ တထံၣ်န့ၣ်ဒုး သ့ၣ်ညါဘၣ် ပှၤတဲဝဲဒၣ်ပလူလၢန့ၣ်ဒုး ပြံမုာ်ပြံပြါထီၣ်လံနၤ ပှၤက့ၤဒုးအီၤဒုး မ့ၢ်မတၤကတၢၢ်ဒုးမတၤဂၤလဲၣ် နထံၣ်န့ၣ်ဒုး ပှၤတပျုာ်လိာ်သးဒီးပလူန့ၣ် မ့ၢ်သူလီၤလီၤဖျါပှ့ၤဒ်န့ၣ် မ့မ့ၢ်မူခိၣ်စူၤကလံၤဟဲဒုးဝဲယါမးမး လီၤဒ်ဒီးဘီနီၣ်ထိးလၢနဲၣ်လီၤန့ၣ် ပှၤကိၢ်လိာ်ကါန့ၣ် လီၤတဲာ်ပိာ်လဲၣ်ထံၣ်ယီၤန့ၣ် ပှၤန့ၣ် တပျုာ် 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 တပျုာ်ဝဲဒၣ်န့ၣ် ပှၤပလူန့ၣ်ဒုး ဝဲကွၢ်လီၤလၢဝ့ၢ်တဖျၢၣ်ပူၤဒုး ပုၢ်တန့ၢ်နၤထံၣ်န့ၣ်ဒုး သံဘၣ်မညီဒုး ပှၤ ဒ်သိးလၢအတၢ်တိာ်စုတဒုန့ၣ်ဒုး ဒ်ထံၣ်န့ၣ် ကဲ လီၤမၢ်ပုၢ်က့ၤလၢခူဝဲန့ၣ် အါ က့ၤတဲဘၣ်လီၤပၢ်ကစၢ်ဧၢ အံၤဒုး ပအိၣ်လၢပှၤခူပှၤဝ့ၢ်ဒုးတသ့လၢၤဘၣ်အဃိဒုး ပဘၣ်က့ၤစံၣ်ဖျိးဒီးပၢ်ကစၢ်ဒီးနပျဲၢ်နမီၢ်မး အါ ပျဲၢ်မီၢ်ဒုး သံလၢာ်လံ ထံၣ်န့ၣ်ဒုး အါ မ့ၢ်နၤတဂၤနၤကွဲပျဲၢ်မီၢ်ကါဒုး ပှၤတဂၤန့ၣ်မ့ၢ်ဟဲဒုးက့ၤပှၤလၢခံလၢလာ်ဒုး မ့ၢ်နၤဒုး နအ့ၣ်ဝဲကိးစံၣ်ထီၣ်လီၤ အပၢ်တဲအီၤပၢ် တထံၣ်န့ၣ် အိၣ်ဝဲဒၣ်ယဲၢ်ဒုဃုဒုန့ၣ် ဝဲဖီၣ်ဝဲန့ၢ်ဝဲဒုးအီၤဒုး ဖီၣ်ဝဲန့ၢ်လံ တၢ်ဃုဒုန့ၣ်ဒုး ပှၤတထံၣ်န့ၣ်ဒုး မၢဝဲတၢ်လဲၤယီၤဖှိၣ်ဝဲတကိးကၠိန့ၣ် ထံၣ်န့ၣ်ဒုး လဲၤယီၤဖှိၣ်ပာ်ဖှိၣ်စၢၤဝဲလၢ အိၣ်ပျီဖးဒိၣ်တဘ့ၣ်န့ၣ်အပူၤန့ၣ်ဝဲဒၣ် လဲၤပာ်ဖှိၣ်ဝဲဖဲန့ၣ်ဘျီဒုး ဟးဃုကွၢ်ဒုးတဂၤတအိၣ်ဘျီဒုး မၢဝဲဒၣ်တၢ်ဒွဲၣ်ထီၣ်လဲၤဃုဝဲသ့ၣ်မုၣ်ဖိဝါ တၢ်တထံၣ်န့ၣ်ဒုးဒွဲၣ်ထီၣ်ဝဲပျီတ့ၢ် နထံၣ်န့ၣ်ဒုးဒွဲၣ်အီၣ်ဝဲဒုးလၢာ်ကၠီဖ့ကလ့ထံၣ်န့ၣ်ဒုး ဒွဲၣ်လၢာ်ကၠီဖ့ကလ့ဘျီဒုး ပှၤ အတထံၣ်န့ၣ်ဒုး ပှၤပိာ်ထီၣ်မိၢ်ကရ့ အပူၤ ဝ့ၢ် ဖိသ့ၣ်လံၤသ့ၣ်ဧၢ, ဒီးတၢ်တသီၣ်လီၤတထုးလီၤတယုၢ်လီၤတညူဘၣ်လဲၣ်, ဒ်သိးမးလၢ ပှၤစီၤပၤဟဲက့ၤပိာ်မုၣ်လဲၣ် ထံၣ်န့ၣ် အိၣ်လၢပှၢ်မုၢ်လီၤ ယံာ်ဝဲဝဲပိာ်ဒီးတု တု အဝဲပိာ်ဝဲဒၣ်နွံဝီန့ၣ် တဲဒၣ်ပိာ်ဝဲဒၣ်တုန့ၣ် နွံဝီဘျီဒီး ပှၤ ထံၣ်န့ၣ်ဒီး မ့ၢ်လၢပဒူပူၤတဝီပူၤတၢ်ဒိၣ်နီတမံၤဘၣ်, အိၣ်လၢအဝဲဘူးယံာ်ဒီးဟဲက့ၤလီၤလံ, ဟဲက့ၤလီၤကွၢ်ဆူၣ်တၢ်တဂၤ, တဂၤဂၤန့ၣ်ပှၤ တထံၣ်တၢ်နီတမံၤဘၣ်, ပှၤတဟးက့ၤလၢဟံၣ်ထံၣ်န့ၣ်ဒီး အဝဲဒိးပိာ်မုၣ်ဘျီဒိးထီၣ် အနီၢ်ကံဒီးအဝဲဟးက့ၤလၢအတၢ်လီၢ်လီၤထံၣ်န့ၣ်ဒီး အဝဲဟဲက့ၤတုၤလၢအတၢ်လီၢ်လံ, တထံၣ်န့ၣ် ဟဲက့ၤတုၤလၢအတၢ်လီၢ်ဒီး တဲဝဲဒၣ်, အဝဲဒၣ်ပှၤမုၣ်ဆိဧၢ, တဲဝဲဒၣ်, ပှၤစီၤပၤဖိမုၣ်ဧၢ, တဲဝဲဒၣ် နသုက့ၤသ့လံ, သုက့ၤကွၢ်လၢသုဒူပူၤသုတဝီပူၤန့ၣ် ပလူတဒုတအိၣ်လၢၤဘၣ်. တထံၣ်န့ၣ်ဒုးပှၤ ထံၣ်န့ၣ်သုဝဲ မုၢ်ဆ့ၣ်ထီၣ်တနံၤ ဖီအီၣ်တ့ၤအီၣ်ဝဲဘျီဒုး မုၢ်ဆ့ၣ်တနံၤဘျီဒုး ဟးက့ၤနၤဒ်န့ၣ် ဟဲက့ၤလီၤကွၢ်စူၤကွၢ်လံၤ ဟဲက့ၤတဂၤလီၤ, ဟဲက့ၤလၢစုဖျဲၣ်ခီၣ်ချ့ဝဲဒၣ်လီၤ, နီၢ်ဆံးဝဲဒၣ်ဒုးတဟဲက့ၤဘၣ်, န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး တၢ်လၢဝဲထံၣ်န့ၣ်ဒုး နဟဲက့ၤ ဟဲက့ၤ ပှၤက့ၤအိၣ်တထံၣ်လၢၤဘၣ်နၤဒ်ဒုး, ပှၤ လၢန့ၣ်တပၣ်အီၤဒုး က့ၤက့ၤလၢအကစၢ်ခူကယၢ်ဝ့ၢ်န့ၣ် ဝ့ၢ်န့ၣ်သၢဖျၢၣ်ညါဒီး လဲၤနုာ်လီၤအိၣ်ဒၣ်န့ၣ်, တုၤလၢကစီၤပၤတဂၤန့ၣ် က့ၤဘျီဒုးက့ၤကဒါလၢ ထံၣ်န့ၣ်ဒုး သုဝဲက့ၤပိာ်တထံၣ်န့ၣ်ဒုး တၢ်ဒုးတၢ်ယၤဟီဒုး ကဲထီၣ်ဝဲဖဲအပၢ်ဝ့ၢ်န့ၣ် ပှၤက့ၤပိာ်ထီၣ်လံ, ထံၣ်န့ၣ် စီၤပၤက့ၤတၢ်ထံၣ်န့ၣ်ဒုး ပှၤ အတထံၣ်န့ၣ် ဝဲဖဲအမိၢ်လိၤန့ၣ် ဝဲကွဲးလီၤဒီးလံာ်သ့ၣ်, တထံၣ်န့ၣ်ဒုး အဝဲကွဲးလီၤဒီးလံာ်တဘ့ၣ်အံၤန့ၣ် တဲဝဲဒၣ် ပှၤပိာ်မုၣ်လၢပှၤမၤသံန့ၢ်န့ၣ် ပလူန့ၣ်န့ၣ် အဝဲဒၣ်နထွံၣ်မုၣ်လၢ အဝဲဒၣ် နတအဲၣ်အီၤဘၣ်တဂၤန့ၣ် နတၢၤသံဝဲအီၤန့ၣ် နလဲၤမၤသံဝဲအံၤလီၤ. ပှၤဒီးစီၤပၤထုးထီၣ်မိၢ်ပီၤဒ်ဘုဒီးဖျါထီၣ်လၢလံာ်မဲာ်ဖျၢၣ်ဒီးထွံၣ်မုၣ်တဒုလၢ နတအဲၣ်အီၤဘၣ်န့ၣ် အဝဲဒၣ်အဟးက့ၤပြဲးကူၣ်န့ၢ်က့ၤနခူနဝ့ၢ်တၢ်လီၤ. တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး အဝဲမၤတဘၣ်လၢၤ နထံၣ်န့ၣ်ဒုး ပှၤဝဲတဲပျဲသ့ၣ်ဘီသ့ၣ် သုထီၣ်ကွၢ်ကွၢ်ဧဲ တဲဝဲဒၣ်အံၤဒုး လံာ်ဖိလဲၣ်ဖိအံၤဒုး အဝဲကွၢ်လီၤထံအီၤဒုး နထွံၣ်မုၣ်တဒုအံၤန့ၣ် တဲဝဲဒၣ် အဟးက့ၤမၤန့ၢ်က့ၤနဝ့ၢ်လၢနလဲၤမၤသံအီၤတဒုတဂၤန့ၣ် ကတၢၢ် အဝဲပှၤကၠီၤတဲဒီး တၢ်ကွဲးလံာ်ဒီးကွဲးကွၢ်မုၢ်နီၢ်ဒီး ကွဲးဒၣ်ဒီးတကုာ်ဖိကျီဖိ နထွံၣ်မုၣ်လၢ နလဲၤမၤသံကွံာ်တဒုအံၤန့ၣ် ဟးက့ၤမၤန့ၢ်က့ၤနဝ့ၢ် ပှၤအပၢ်န့ၣ်ဒုး ကၠီထံလီၤသး ကၠီထံန့ၣ်တကျၢၤ ကၠီပၢ် တဲဒၣ်ဖိမုၣ် ပှၤလီၤခိၣ်လီၤခါ နထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး မၤတသ့လၢၤဘၣ်. အဝဲအိၣ်ဒ်န့ၣ် ဝဲကွၢ်ဝဲဒီးအနီၢ်ဖိန့ၣ်န့ၣ်ဒုး ကွၢ်ဝဲဘျီဒီး အတၢ်ဒိၣ်ထီၣ်ကဲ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 ဘျီဒုး ခံဂၤန့ၣ်ကွၢ် ပၢ်မုာ်မး ဒိၣ်ထီၣ်ဘျီဒုး ပှၤတၢ်ဃုအီၣ်ဃာ်အီၣ်တၢ်အံၤဘျီဒုး ပှၤ ကွၢ်ဝဲဒၣ်ဒုး ပှၤဖိသၣ်ဝဲဒုးဒီး တကခုကဆါဒီး ပှၤတၢ်မၤအီၣ်တုၤလၢသ့ဝံထံဘျီဒုး အတံၤဒီး အတံၤဖိၣ်ဃဲ တဝံဘၣ်လၢထံဘၣ် မုၢ်ဂၤနီၢ်သ့ၣ်ဃံၣ်ဆၢတဝံ အဝဲတပျုၤလဲၤသ့ၣ်နၤပှၤ ဝဲဒိၣ်ထီၣ်ကဲကဲ ကဲကဲနၤပှၤ ပှၤတထံၣ်န့ၣ်ဒုး ပၢ နဖးဒီးအတံၤဘၣ်ဝဲလဲၣ် ဒီးအတံၤဒီးမုၢ်ဂၤဘၣ်ဘၣ် တထံၣ်န့ၣ်ဒုး တၢ်ပြဲတဂၤဘၣ်န့ၣ် တၢ်ပလူပဝဲ ဒိၣ်ဝဲအမုၢ်ဂၤန့ၣ်ဒုး အီၣ်လိဝဲအတၢ်လၢအတံၤသိဒုးတအီၣ်လိဝဲဘၣ် မုၢ်ဂၤန့ၣ်သ့ၣ်ညါဝဲဒၣ် ကဲထီၣ်ကအီၣ်အီၣ်ဘၣ်ကီးဒၣ် တၢ်အီၣ်န့ၣ်မံလံန့ၣ် တဲဝဲဒၣ်တမံဘၣ် ပှၤဘၣ်မၤမံအီၣ်ဝဲကသိၣ်လိဝဲအဖိ အဝဲဒၣ်အဖိဒိၣ်ဒီး ဒ်သိးဖိဒၣ်သိၣ်လိဝဲတဲဘျီဒုး ပှၤ အတံၤမ့ၢ်အီၣ်ဘၣ်တၢ်ဒီးအသွံၣ်အသီတကဲးဘျီန့ၣ် ဘီတအံၣ်ဘီတအိၣ်နၤတထံၣ်န့ၣ်ဒုး ပှၤဒ်န့ၣ် အမုၢ်ဂၤကွၢ်ဒုး ပှၤဝဲဒုး ယသိၣ်လိနၤဒုးသ့ထဲလံ သ့ၣ်ညါဒုး အဝဲအိၣ်ထံၣ်န့ၣ်ဒုး ပှၤအနီၢ်ဒိၣ်ထီၣ်ဒီးအမုၢ်ဂၤဒီးအဖါတံၢ် ဖိၣ်ဃဲပှၢ်ပူၤဃီဒုး ပှၤအိၣ်ဝဲတကဲး ထံၣ်န့ၣ်ဒုး ပှၤ ထံၣ်န့ၣ်ဝဲအိၣ် ထံၣ်န့ၣ်အိၣ်တဲဝဲဒၣ် မုၢ်ဂၤဒီးဖါတံၢ်ဧၢ တဲဝဲဒၣ်အံၤဒုး သးကဟးတထံၣ်ဒီးနကလဲၤဟးဖုလဲၣ် အမုၢ်ဂၤတဲအီၤ ပှၤတထံၣ်န့ၣ်ဒုး သးကဘၣ်လဲၤဟးလၢ န့ၣ်နၤ ပှၤတထံၣ်ဃီန့ၣ်ဒုး ခးချ့ထီၣ်တ့လဲၤ လီၤဒ်န့ၣ် ဟးကွၢ်ဝဲဒၣ်ဝး ဝးဝးနၤတထံၣ်ဒုး ဟးကွၢ်ဝဲဒၣ်ဝးဝးဘျီဒုး ပၢ တၢ်လီၢ်တၢ်ကျဲဘၣ်အံၤ မ့ၢ်တၢ်မုာ်တၢ်ယုၢ်ရၣ်လံ တထ ထံၣ်န့ၣ်ဒုး ကွၢ်ကွၢ်ဟးကွၢ်ကွၢ်ဘျီဒုး ပှၤ တထံၣ်န့ၣ်ဒုး ကွၢ်ကွၢ်ဘျီဒုး မုၢ်ဘၣ်ဘျီပှၤ က့ၤလီၤ. ဟးက့ၤတုၤအမုၢ်ဂၤနီၢ်သ့ၣ်ဃံၣ်ဆၢဒီး ဖိဒိၣ်ခွါဧၢ, တနံၤညါမ့ၢ်နလဲၤနက့ၤဖုလဲၣ်ဧါ, သးလဲၤသးက့ၤဒုး တဘၣ်လိၣ်တဲဘၣ်, တဲဝဲဒၣ်သးဟးဝဲလၢမံၤခိၣ်ပှၢ်လၢကျါန့ၣ်လီၤ တဲဝဲဒၣ်. ဒီးနဟးလၢမံၤခိၣ်ပှၢ်ပူၤဒီး ထံၣ်န့ၣ်ဒုးအသံ ဖိၣ်ဃဲကနၢတဂၤန့ၣ် တ့န့ၢ်အီၤဒီးအချံကဒိၣ်ဃိၣ်ဖးဒိၣ်ဘ့ၣ်နီၤ ခးဒ်အီၣ်သီၣ်သီကျါ ပှၤ မ့ၢ်တထံၣ်န့ၣ်ဒုး အဝဲအိၣ်လံအဲၣ် ထံၣ်န့ၣ်ဒုး ဟးစိာ်ထီၣ်ဒီးအချံဟး ဃုအီၣ်ဂ့ၤဝဲဒၣ်မုၢ်ဂၤတၢ်န့ၣ် ပှၤတထံၣ်န့ၣ်ဒုး ဟးဃုအီၣ်ဃးအီၣ်ဂ့ၤဝဲဒၣ်မုၢ်ဂၤတၢ်ဘျီဒုး ပှၤ အဝဲအိၣ် အထံၣ်န့ၣ်ဒုး ပှၤမုၢ်ဂၤသိၣ်လိအီၤလၢဘၣ်လဲၤယါ ပှၤတနံၤတခီန့ၣ်နီၤ အမုၢ်ဂၤဒီးအဖါတံၢ်တဲ ပကလဲၤဟးလူၤ ပှၤဟံၣ်ပှၤဃီန့ၣ် တဲဝဲဒၣ် အါ သုမ့ၢ်လဲၤဟးဒုး သးကဘၣ်လဲၤက့ၤယၤ အါ နဘၣ်အိၣ်ခိးဟံၣ်ဘၣ်အိၣ်ခိးဃီဒ်န့ၣ်ဒုး တထံၣ်န့ၣ်ဒုး အဝဲတအိၣ်ခိးဟံၣ်အိၣ်ခိးဃီဘၣ် ဒ်ဝဲလဲၤပျးဝဲအမုၢ်ဂၤခံန့ၣ်ဒ်ဒုး လဲၤပျးဝဲအမုၢ်ဂၤခံဘျီ ဘူးဒီးစီၤပၤဝ့ၢ်န့ၣ်တဝံၤ ခံဝ့ၢ်ကဲနၤဘၣ်ဖဲန့ၣ်ဘျီဒုး ပှၤက့ၤအိၣ်ဖိဘျီဒုး အမုၢ်ဂၤဒီးဖါတံၢ်န့ၣ် ဒ်သိးလၢထံၣ်န့ၢ်ဘၣ်သးလၢၢ်တဖျၢၣ်ဒိၣ်က့ၤ နတဲအလၢၢ်န့ၣ်ဆါလၢညါတဖျၢၣ် လဲၤဆါန့ၣ်သၢဂၤန့ၣ်ဒုး ပျးထီၣ်လီၤခံ ပံာ်တံၢ်ဝဲအသိးန့ၣ်ဒုး လၢဖဲကလ့နၤဒ်န့ၣ်ဒုး ပံာ်တံၢ်ဝဲအသိးလၢာ်ဘျီဒုး ပှၤတထံၣ်န့ၣ်လဲၤဝဲလံ ခံဂၤန့ၣ်ဒုး သၢဂၤန့ၣ်လဲၤ လဲၤလဲၤလဲၤ ပှၤလဲၤတုၤလၢ ပှၤစီၤပၤဝ့ၢ်န့ၣ်ဒီး တုၤလၢပှၤစီၤပၤဝ့ၢ်န့ၣ် ဒ်သိးလၢနီၢ်သ့ၣ်ဃံၣ်ဆၢန့ၣ်ဒီး တဲဝဲဒၣ် ပှၤစီၤပၤပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ်အံၤဒုးမ့ၢ် ပှၤဟဲဆါအီၣ်ဆါအီတၢ်န့ၣ် ပှၤပှ့ၤတၢ်ဖဲလဲၣ်လူၤန့ၣ် ပှၤနဲၣ်အီၤန့ၣ် လဲၤတထ့တဂၤအိၣ်န့ၣ်ဘျီန့ၣ် တထ့တဂၤအိၣ်န့ၣ် ပှ့ၤမ့ၢ်တန့ၢ်ဘၣ်န့ၣ် ပှၤစီၤပၤပှ့ၤလီၤ တဲဝဲဒၣ် ပှၤတထံၣ်န့ၣ်ဝဲလဲၤ တထံၣ်န့ၣ် လဲၤတုၤဝဲလၢတထ့တဂၤအိၣ်နၤ လဲၤတုၤဝဲတထ့အိၣ်ဒုး တဲဝဲဒၣ် မ့ၢ်ဘၣ်နၤ ပှၤတထ့အိၣ် တဲဝဲဒၣ် သးကအဲၣ်ဒိးဆါဘၣ်သးသးလၢာ်တဖျၢၣ်ယ့ၣ်နၤ ဒီးနဖုလဲၣ် တဲအီၤန့ၣ် ပှၤစီၤပၤတထ့ဂၤန့ၣ်ကွၢ် ပှၤဒိးထီၣ်ကွၢ်လၢမုၢ်တကွၢ် ဒီးတၢ်ဒိးကွၢ်မူးမူးနီၢ်နီၢ်အါ တဲဝဲဒၣ်တၢ်အံၤဒုး နလၢၢ်ဒုးသးပှ့ၤတန့ၢ်ဘၣ် တဲဝဲဒၣ် သးကဘၣ်လဲၤကၠီၤန့ၢ်နၤလၢပှၤစီၤပၤအိၣ်လီၤနၤ တထံၣ်န့ၣ် အံၤ နလဲၤကၠီၤလၢပှၤစီၤပၤအိၣ်ဒီးဖုလဲၣ်န့ၣ် လၢန့ၣ် တထံၣ်န့ၣ်ဒုး အဝဲလဲၤအဲၣ်ဒိးကၠီၤဒီးလၢစီၤပၤအိၣ်န့ၣ် ပှၤတဲလဲၤစီၤပၤကီၤပၤကွၢ်လီၤဝဲဝဲအါ နလၢၢ်ဒုးပှ့ၤတန့ၢ်ဘၣ် နကဘၣ်လဲၤဆါဆူညါလီၤ နလၢၢ်ဒုးတထ့ဧၢ အါ တမ့ၢ်သးတၢ်ယံၤဘၣ် တဲဒၣ်ပှၤဆါပှၤ ဝဲက့ၤတဲနလၢၢ်ဝဲဒုး ဆါတန့ၢ်ဘၣ် နကဘၣ်လဲၤဒီးလၢညါတဝ့ၢ်နၤဒ်န့ၣ် ယဲဒုးပကတဲမးလၢဝဲလဲၤဒီးလၢညါတဝ့ၢ်နၤ လဲၤလၢညါတဝ့ၢ် ပှၤပှ့ၤတၢ်တန့ၢ် ပှၤတထံၣ်န့ၣ်ဒုး ဝဲက့ၤလၢအကစၢ်ဝ့ၢ်န့ၣ်နၤ တထံၣ်န့ၣ်က့ၤဝဲလၢအကစၢ်ဝ့ၢ်ဘျီဒုး ပှၤတထံၣ်န့ၣ် တတဲဖျါသးဘၣ်မး လၢအဝဲဒၣ်ပူၤန့ၣ် ပှၤက့ၤတုၤလၢတထ့အိၣ်န့ၣ် တဲဝဲဒၣ်တထ့ဧၢ, တဲဝဲဒၣ်အံၤဒုး သးကဆါဘၣ်သးလၢၢ်တဖျၢၣ်နၤ တဲဝဲဒၣ် ဒီးနဆါဘၣ်သးလၢၢ်ဒီးနကမၤဒ်လဲၣ် တဲဝဲဒၣ်သးတၢ်တထံၣ်န့ၣ်ဒုး ပှၤတဲစီၤပၤလၢအဆံးဖိတဖၣ်န့ၣ်ဒုး ပှ့ၤတန့ၢ်ဘၣ် တဲဝဲဒၣ်စီၤပၤဒိၣ်ဖဲနအိၣ်အံၤဒုး ပှ့ၤန့ၢ်နၤ ပှၤတဲသးပှၤ တထံၣ်ဃီန့ၣ်ဒုး တထ့ကွၢ်ဝးဝးဒုး သးဝဲဒၣ်ဒုးပှ့ၤတန့ၢ်ဘၣ် တဲဝဲဒၣ်လဲၤထီၣ်လၢစီၤပၤအိၣ်န့ၣ် တဲဝဲလဲၤထီၣ်လၢစီၤပၤအိၣ်န့ၣ် လဲၤတထ့လဲၤထီၣ်ကၠီၤဘျီဒုး စီၤပၤကွၢ်လီၤအါ ဖိဒိၣ်မုၣ်နတၢ်ဒုး ကဘၣ်သးဝ့ၢ်ဒီတကပၤညါမး တဲဝဲဒၣ် သ့ၣ်ညါ တဲဝဲဒၣ်မ့ၢ်ဘၣ်နဝ့ၢ်ဒီတကပၤဒီး ကွၢ်လၢနကပှ့ၤဧါ နမ့ၢ်ပှ့ၤဒီးပှ့ၤ တဲဝဲဒၣ် အါ သးဘၣ်ပှ့ၤလီၤနီၤ တဲဝဲဒၣ် အဝဲဟံးဝဲဖိမုၣ်လၢဖဲသ့ၣ်ညါလၢဖိမုၣ်ဘၣ် ဟံးဝဲဝံၤလံ တထံၣ်န့ၣ်ဟံးဝဲဝံၤဘျီဒုး တထံၣ်န့ၣ်ဒုး အါ ပှၤစီၤပၤတဲအီၤ နကဘၣ်မံတီၢ်ဖဲအံၤလီၤ နတမံဖဲဘၣ်ဒုး ခဲမုၢ်ဆ့ၣ်ထီၣ်ဂီၤဒုး ပကဘၣ်ဟ့ၣ်လီၤနၤတၢ်လီၢ်တၢ်ကျဲ ပကဘၣ်ထိၣ်ဒီးဆၢသဲးမုၢ်မုၢ်နီၢ်နီၢ် တဲဝဲဒၣ် မုၢ်ဆ့ၣ်ထီၣ်တနံၤတၢ် အဲၣ်ဝဲမံအီၤနၤ sorry မံဝဲဝံၤဘျီဒုး မုၢ်ဆ့ၣ်ထီၣ်တနံၤဘျီဒုး ဂဲၤဆၢထၢၣ်လီၤနၤတထံၣ်ဒုး အဝဲဂဲၤဆၢထၢၣ်တထံၣ်ဒုး ဂဲၤဆၢထၢၣ်လံ တထံၣ်ဒုး ဂဲၤဆၢထၢၣ် ပှၤခွဲးလီၤန့ၢ်မ့ၤဖိတံဖိ တဲဝဲဒၣ် သုခွဲးဒၣ်ကလၢစီၤပၤတၢ်အီၣ်တၢ်စံၣ်ညီၣ် သးအီၣ်တသ့ဘၣ် တဲဝဲဒၣ် ပှၤစီၤပၤနီၢ်နီၢ်တၢနီၢ်ကၠီ သးအီၣ်လၢစု တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး အီၣ်မ့ၤအီထံဝံၤဘျီဒုး ပှၤစီၤပၤကိးဖှိၣ်ထီၣ်ပျဲၢ်လံ, ဘၣ်ထိၣ်လီၤန့ၢ်ပှၤဟံၣ်ပှၤဆၢ ဝဲကဘၣ်အိၣ်ဝဲန့ၣ်ဘျီဒုး ပှၤ တထံၣ်န့ၣ် စီၤပၤန့ၣ် တွံၢ်လီၤဝဲပျံၤန့ၣ်, တထံၣ်န့ၣ်ဒုး တွံၢ်လီၤဝဲပျံၤဖးထီဘျီ ထိၣ်လီၤဝဲဝံၤ မၤနီၣ်ဝဲကျဲဃၢၤန့ၣ်လၢ ယၢ်ပာ် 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 ယၢ်ပာ်န့ၣ်နၤ, အဆၢဝဲဒီးဖိမုၣ်ဝ့ၢ် ဒီးဖိမုၣ်တၢ်လီၢ်န့ၣ်ဒုး အဝဲဒၣ်ကျဲမုၢ်တဘိလၢ တထံၣ်န့ၣ်ဒုး ဝဲဘၣ်အိၣ်ဝဲဖဲန့ၣ် မၤဖျိအီၤဒီးကျဲလီၤဒုး ပှၤ တထံၣ်န့ၣ်ဒုး ဒ်သိးလၢအဖိမုၣ်န့ၣ် ပျဲက့ၤထီၣ်ဝဲလၢ အဝဲဒၣ်အဟံၣ်ပူၤလၢဃီပူၤ ဝဲက့ၤအိၣ်ဝဲဒၣ်လၢဟံၣ်ဖျၢၣ်ဖးဒိၣ်ယဲ ကဘၣ်ပၢဆှၢဝဲဒၣ်အပျဲၢ်အဘီၣ်န့ၣ် ယံာ်ဘျီဝဲက့ၤထီၣ်အိၣ်ဝဲဒီး အကၠီဖိၣ်ဃဲပှၢ်ဒီး အဝဲဒၣ်ဖိဒိၣ်ခွါဒီးအိၣ်ဝဲသၢဂၤန့ၣ်နၤ တထံၣ်န့ၣ်ဒုး အိၣ်ဝဲဒၣ်သၢဂၤန့ၣ် တထံၣ်န့ၣ် အိၣ်ဝဲဖဲန့ၣ်ဘျီဒုး အိၣ်ဝဲဒီးဒီးအခ့ဒီးပှၤဒီးအပျဲၢ်ဒီးအဘီၣ်ဒီဒူၣ်ညါနၤ တထံၣ်န့ၣ်ဒုး ဝဲဒီဒူၣ်ဘျီဒုး ပှၤ န့ၣ်တဘၣ်ကိၢ်ဘၣ်ဂီၤဘၣ် တၢ်ဒီဒူၣ်ဘျီဒုး ပှၤ အမ့ၢ်တထံၣ်န့ၣ်ဒုး အိၣ်ဝဲဒီဒူၣ်န့ၣ်ဒုး ပၢ အဝဲအံၤမးနၤ တထံၣ်န့ၣ်ဒုး ပှၤ အဘၣ်တထံၣ်န့ၣ် အိၣ်ဝဲဝံၤဘျီ တက့ၤဟံးက့ၤတၢ်ဖိတၢ်လံၤ ခဲလၢာ်ခဲဆ့ဘျီ ဟဲက့ၤအိၣ်ဝဲလၢဟံၣ်ပူၤလံ. တထံၣ်န့ၣ်ဒုး ဝဲဘၣ်ပၢဆှၢဝဲဒၣ်မ့ၢ်ကသ့ၣ်တံၤကဆီဖါ ပှၤကူပှၤကညီမ့ၢ်လ့ၣ်မ့ၢ်အူမီတီၤကါဒုး ပှၤဟ့ၣ်လီၤဝဲတက့ၢ်န့ၣ်ဒုး ဝဲဘၣ်ပၢဆှၢက့ၤလီၤ. တထံၣ်န့ၣ်ဒုး ပှၤအဝဲအိၣ် အိၣ်လီၤနၤတထံၣ်န့ၣ်ဒုး အိၣ်ဝဲန့ၣ်ဘျီဒုး ပှၤ ဒ်သိးလၢ ပှၤစီၤပၤအပၢ်စီၤပၤန့ၣ်နၤ ကဘၣ်မၤဘူၣ်တၢ်နၤဧၢ, တဲပၠးတၢ် ဒ်သိးလၢအပၢ်စီၤပၤဒုး ကဘၣ်မၤဘူၣ်တၢ်. ယံာ်ဘျီဒီး အပၢ်စီၤပၤန့ၣ် ဟးဆဲးလံာ် ဟးဆဲးလဲၢ်နၤဧၢ, နၤတထံၣ်န့ၣ်ဒုး ဆဲးလံာ်ဆဲးလဲၢ်ဘျီဒုး ပှၤဘူၣ်ကဘၣ်ပှဲၤကဘၣ် ပှၤကကွံအီၣ်ဒီးမ့ၤ ပှၤကကွံအီၣ်ထံ ပှၤကကွံအီၣ်ခိၣ်ဆဲး ပှၤကကွံအီၣ်ညၣ်ယဲနၤဧၢ, တဲဝဲဒၣ်ပှၤစီၤပၤဒုး မၤဘူၣ်တၢ်ဒုး ပှၤ တထံၣ်န့ၣ်ဒုး နွံသီဒုးမၤဘူၣ်လံ, ပှၤ တထံၣ်န့ၣ်ဒုး ပှၤတ့လီၤတၢ်လၢကၠီၤလိၣ်စီၤပၤဒီး ခီၣ်ထံးမ့ၢ်မၤတၢ်မတၤဒုး စူးပြး တထံၣ်န့ၣ် တ့ထီၣ်ဝဲဝံၤလီၤဒုး ပှၤဒီးကၠီဒီးကၠၤနၤဧၢ, ပှၤကၠီကၠၤဒုးကိးမးလၢခံလၢပျၢၤယဲလီၤ. ပှၤ အမ့ၢ်တထံၣ်န့ၣ်ဒုး တကူသ့ၣ်န့ၣ်ဒုး ပၢၢ်တဲဝဲဒၣ်ဘၣ်လဲၤကွၢ်ဒီးကၠၤလၢပှၤစီၤပၤဟံၣ်ဧဲ, တထံၣ်န့ၣ်ဒုး အဝဲဟဲလီၤနၤတထံၣ်န့ၣ်ဒုး ဟဲအါသးလဲၤတမုာ်ဘၣ် တဲဝဲဒၣ်ကၠီဧၢ သုမ့ၢ်လဲၤလဲၤဒီဖိဒိၣ်ဖါတံၢ်ဂၤန့ၣ် လၢခံဂီၢ်ဒီးပျဲၢ်ဒီးဘီၣ်ဒီးအိၣ်ဒီဒူၣ်လဲၤဝဲခံဂၤန့ၣ် ဒီဖိဒိၣ်ဖါတံၢ်ခံဂၤလဲၤဝဲတုၤတ ကွၢ်မၤဘူၣ်မၤဘါ ကွၢ်ကၠီကွၢ်ကၠၤ သးကဟဲလၢမုၢ်ဆါခီန့ၣ် သုဝဲကွၢ်ကွၢ်ကၠၤမုၢ်ဝါဘျီဒုးက့ၤ မံနၤဒ်သိးလၢနီၢ်သ့ၣ်ဃံဆၢန့ၣ်ဒုး အပၢ်န့ၣ်ကဘၣ်ဘါဒီးတၢ်နၤဧၢ, တဲဝဲဒၣ်ဘၣ်ကိးသီဘုၣ်သီခါ မၤဘူၣ်မၤလၢ အဝဲဒၣ်အနူၢ်ပူၤန့ၣ်နၤ တထံၣ်န့ၣ်ဒုး ပှၤ န့ၣ်ဒုး မုၢ်ဆ့ၣ်ထီၣ်တထံၣ်န့ၣ်ဒုး ပှၤကွံလီၤမ့ၤကွံလီၤထံဒုး ဒ်သိးလၢနီၢ်သ့ၣ်ဃံဆၢန့ၣ်ဒုး တ့ထီၣ်ဝဲသးကၢ် န့ၣ်ကွံလီၤဒီးခိၣ်ဒီးနၤဒိၣ်ပိာ်မုၣ်ဂ့ၤမးဒၣ် တထံၣ်န့ၣ်ဒုး လဲၤလံ ဒီးပျဲၢ်ခံဂၤသၢဂၤ လဲၤတုၤဝဲလၢပှၤကွံလီၤမ့ၤန့ၣ် အီၣ်ဝဲဒၣ်မ့ၤထံဖိထံဝံၤလံ, မုၢ်ပှၤတရှ့ဝဲကွံလီၤမ့ၤ ပှၤတမုၢ်ထူၣ်ထီၣ်တၢ်ဒုး အံၤဒုးပကဘၣ်ဘါလီၤ ဘါဒီးမုၢ်ထူၣ်ထီၣ်လံ, အဝဲခိးဘါတၢ်နၤတထံၣ်န့ၣ်ဒုး အဝဲခိးဘါတၢ်လံ, မုၢ်ထူၣ်ထီၣ်ဘျီဒုး ဆ့ၣ်နီၤဝဲလဲၤဘါ တၢ်န့ၣ်ဒုး သီခါဟီထီၣ်သရၣ်ဒုး ပှၤစီၤပၤ အမါတဂၤဒုး ပှၤအံၤ နၤ ပှၤစီၤပၤမါတဂၤဒုး တၢ်တဂၤဒုး လီၤဂာ်မးလၢ နီၢ်သ့ၣ်ဃံဆၢလီၤ. တန့ၣ် နီၢ်သ့ၣ်ဃံဆၢဒုး တၢ်နီၢ်ဆံး ပဒိၣ်တၢ်ပိာ်မုၣ်ဝဲကွၢ်ဒီးအဖိမုၣ်ဘၣ်န့ၣ်ခီဒုး ပှၤလီၤဂာ်လိာ်သးတၢ်မဲာ်တဖျၢၣ်ဒုး အမိၢ်ဒုးသ့ၣ်ညါ နၤတန့ၣ်ဒုး ခွဲးတံၢ်ဝဲဒၣ်အဝၤကြဲးကြဲး အဝၤတဲအီၤဘၣ်မလဲၣ် ဒီးပှၤဘူၣ်တၢ်ဘါတၢ် အန့ၣ်တဲဝဲဒၣ်နကွၢ်တၢ်မုၣ်တဂၤန့ၣ် လီၤဂာ်လၢ သးဖိတဒါ နလဲၤမၤသံဝံၤန့ၣ် တၢ်တဂီၤစှၤဘၣ် တဲဝဲဒၣ် တထံၣ်န့ၣ်ဒုး တဲဝဲဒၣ်တဂီၤပျုၤဂီၤစှၤဘၣ် တဲဝဲဒၣ် ယံာ်ဘျီဒုးလဲၤ တထံၣ်န့ၣ်ဒုး ဘါဘါဝဲတၢ်ဝံၤဘျီဒုး ပှၤတထံၣ်န့ၣ်ဒုး ပှၤအါသီဘုၣ်ဝဲလဲၤဆ့ၣ်နီၤဘျီဒုး ပျဲၢ်သ့ၣ်ဘီသ့ၣ်လဲၤအါဝဲပနုာ်လီၤ ဝဲလဲၤဖ့ၣ်စၢၤဝဲဒၣ်သီခါပနဲပကါသဲးမတၤသဲးလံ တထံၣ်န့ၣ်ဒုး လဲၤဖ့ၣ်စၢၤဝဲဒၣ်မူးမူးနီၢ်နီၢ်ဘျီဒုး မ့ၢ်တထံၣ်န့ၣ်ဒုးဝံၤလံ ဘျီဒုးအါသီဘုၣ်သီခါဝံၤဘျီဒုး ပှၤတဲဝဲဒၣ် ဖိဒိၣ်မုၣ်ဧၢ တဲဝဲဒၣ် နကက့ၤလၢ် တဲဝဲဒၣ် အၢ ဒီးတဲဝဲဒၣ်ဒီးပက့ၤလီၤ တဲဝဲဒၣ် အံၤဒုးတၢ်အိၣ်လၢဟံၣ်လၢဃီ ယအိၣ်ဒီးယဖိဒိၣ်ဒီးယကၠီခံဂၤ ခံဂၤန့ၣ်ဒုးမ့ၢ်မၤယလဲၤဖီမ့ၤဖီထံအပျဲၢ်အဘီၣ်အိၣ်မနုၤ တဲဝဲဒၣ် သးက့ၤဘၣ် အိးထီၣ်ဒီးတဘျုး ပှၤကၠီပာ်ပာ်လီၤန့ၢ်ဝဲဒီးတဘျုးန့ၣ် နၤတ့ၢ်န့ၣ်ဒုး အိးထီၣ်ဝဲဒီးတဘျုးခါယၤဂၤ တဲထီၣ်ဝဲတၢ်ဒုး ဒ်သိးဝဲလၢ အနီၢ်ဆံးခါလီၤ နၤတ့ၢ်န့ၣ်ဒုး အမိၢ်န့ၣ်ဒုးကွၢ် တဘံၣ်လၣ်တမဲာ်ဘၣ် ကွၢ်မးဒုးပှၤအံၤ ဒီးအနီၢ်ဆံးခါဒုးတဂၤဃီဒိထီၣ်ဒီးတဂၤဃီဒီးမဲာ်တဖျၢၣ် ဖဲန့ၣ်ဒုးပှၤမ့ၢ်အမိၢ်ဒုးမၤတဘၣ်လၢၤဘၣ် တထံၣ်န့ၣ်ဒုး ဘၣ်တထံၣ်န့ၣ်ဒုး ကွၢ်ဒုးတဲဝဲသးဖိ ဝဲတဂၤခီဒုးတမ့ၢ်နဖိလၢယၤဘၣ် တဲဝဲဒၣ်မုၢ်ဂၤဧၢ တဲဝဲဒၣ် သးဝဲဒၣ်အံၤ သးဒိၣ်ထီၣ်ဒီးသးအိၣ်လၢပှၢ်ပူၤ ဒီးသးကၠီလီၤအံၤ ဒ်ယၤအံၤ ကၠီသးကၠီဖိၣ်ဃဲကနၢအံၤ ဖိၣ်ဃဲပှၢ်ပူၤအံၤ သးအိၣ်ဒီးသးကၠီလၢနီၢ်ဆံးဆံးလီၤ တဲဝဲဒၣ် သးအိၣ်ဘၣ်လၢခူပူၤလၢဝ့ၢ်ပူၤနီတဘျီဘၣ် ဒီးတၢ်တဲအီၤနတအိၣ်ဘၣ်လၢခူဝ့ၢ်ပူၤဘၣ်န့ၣ်မ့ၢ်လဲၣ် သးကွၢ်ဝဲနၤန့ၣ် လီၤဂာ်မးလၢသးဖိတဒါသးမၢပှၤလဲၤမၤသံပူၤန့ၣ်လီၤ. အါ တဲဘၣ်လဲၣ် နဖိတဒါဒုး ပတယာ်တဘၣ်ဘၣ် တဲဝဲဒၣ်. အံၤဘျီဒုး ကဲတဲဝဲဒၣ် ပမၤဘူၣ်မၤဘါ ဘၣ်သီဘူၣ်သီခါဝံၤလံ တံၤစီၤပၤဧၢ ပက့ၤဒီးလၢပခူဝ့ၢ်အါ တဲဝဲဒၣ်န့ၣ် နပှၤဒီးယပှၤဒုးအိၣ်နဲသိးလီၤ တဘၣ်လိၣ်ကိးလိာ်သးလၢတံၤဘၣ် တဲဝဲစီၤပၤဘၣ် တဲဝဲဒၣ်. ကိးကိးလၢတံၤန့ၣ်ကဲလံ တဲဝဲဒၣ်. အၢ ဒ်န့ၣ်ဒုး တဲတကိးဒၣ်ဘျီဒီးက့ၤ ဟးက့ၤဝဲတုၤန့ၣ် ဟးက့ၤတုၤလၢအံၤဃီ ပစံၣ်လီၤအီလုၢ်ထံအီလုၢ်နိလံ. တ့ၢ်န့ၣ်အီလုၢ်ထံအီလုၢ်နိဘျီဒီး မုၢ်ဂၤဒုးပှၤကလဲၤကွၢ် ဆွဲက့ၤဘူၣ်ခံလီၤ. တထံၣ်န့ၣ်ဒုး မုၢ်တၢ်ဘျီဒုးပှၤလဲၤကွၢ်ဆွဲက့ၤဝဲဘူၣ်ခံန့ၣ် ပှၤဘၣ်ငါခံနၤပှၤ တထံၣ်န့ၣ် ပှၤမူၤဆိလဲၤကွၢ်ဒီးလံ. ပှၤမူၤဆိဒီးအဖိဒီးလံာ်ဒီးအဖိမါဒုး ပှၤအံၤ တဲဝဲဒၣ် ဖိဒိၣ်မုၣ်ဧၢ နဟဲက့ၤမၤအုၣ်သးဟဲ ယဲဒီး ပ့ၤဒီးတဲဝဲဒၣ်ဒီး နဟဲဘျီဒုးဒီး ဒုးလဲၤအိၣ်သကိးပှၤအါ ဒီးလဲၤဒီးလၢမုၢ်နၤတၢ်ခံးယါ တၢ်ပဟဲကွၢ်ကၠီၣ်ပဟဲကွၢ်ကၠးဟဲနၤ တဲဝဲဒၣ်. လၢမုၢ်နၤတၢ်ခံးယါဒုး ပလဲၤတသ့ဘၣ်မး တဲဝဲဒၣ်. အၢ လဲၤမ့ၢ်တသ့ဘၣ်ဒုး မၤတဘၣ်က့ဘၣ် တဲဝဲဒၣ်. ဒ်သိးလၢ အဝဲနီၢ်သ့ၣ်ဃံၣ်ဆၢန့ၣ်ဒုး ပှၤတဲတကိးတ့ၢ်လီၤ တ့ၢ်လီၤတဲသးအဖိထံၣ်ဒီးလံ နၤတ့ၢ်န့ၣ်ဒုး တ့ၢ်လီၤဘျုးတဲသးကွၢ်တကိးဝဲဒၣ်ဒီး ပှၤမူၤဆိမါန့ၣ် နၤတ့ၢ်န့ၣ်ဒုး ပှၤတဲဝဲဒၣ်အံၤဒုးမၤဒ်လဲၣ် ခွဲးတုၤအမိၢ်န့ၣ် တဲဝဲဒၣ် နကွၢ်စၢ်နကွၢ်နဖိတဒါလၢ နထံၣ်ဧါန့ၣ် တဲဒၣ်ဒီးပှၤမူၤဆိမါဒီး တၢ်မိၢ်ဒုးကွၢ်လီၤဒီး ပှၤမ့ၢ်တဲအီၤလၢ အဖိတဒါန့ၣ် ဝဲသးမုာ်လီၤ နၤတ့ၢ်န့ၣ် ပှၤမ့ၢ်တတဲအီၤလၢအဖိဘၣ်န့ၣ် အဝဲသးတမုာ်ဒၣ်ဘၣ်. တထံၣ်န့ၣ် ဝဲဟဲဝဲလၢ အအိၣ်န့ၣ်နၤဒ့ ဟဲအိၣ်ဘျီဒီး တဲဝဲဒၣ်ပှၤအံၤ တဲဝဲဒၣ် နဟဲဟးဒီးနတလဲၤဟးလၢပအိၣ်လၢ ဒီးအဝဲတဂၤတဲအီၤ ပလဲၤဟးတသ့ နၤတဲဝဲဒၣ် ဖဲကွၢ်ကၠီၣ်ကွၢ်စၢ်ဒီးခဲဂီၤက့ၤ အါ သးကဘၣ်က့ၤကၠီလဲၤအိၣ်တကိးသးန့ၣ်ဘျီ ဒီးနဟံၣ်နဃီဖဲလဲၣ်အံၤမး တဲဝဲဒၣ် တံၤစီၤပၤနီၤလီၤန့ၢ်ပှၤတက့ၢ်န့ၣ် ပအိၣ်ဒၣ်န့ၣ်လီၤ. ယဘၣ်ကဲခိၣ်ကဲနၢ်ဒီးယကၠီ ဖိၣ်ဃဲဖိၣ်ဃဲပှၢ်ပူၤလီၤ. ဒီးယဖိဒိၣ်အိၣ်ဝဲသၢဂၤဒီးယပျဲၢ်ဒီးယဘီၣ်န့ၣ် ပှၤတ့ၢ်န့ၣ်ဒုး သးကလဲၤအိၣ်တကိးနၤယဲနၤ အဝဲဒၣ်သးမ့ၢ်လဲၤဟးအၢတ့ၢ်န့ၣ်ဒုး ပှၤ မုၢ်ဆါခီတထံၣ်န့ၣ်ဒုး နမၤတဘၣ်ဘၣ် တထံၣ်န့ၣ်ဒုး ကွၢ်ကၠီကွၢ်စၢ်ဝဲက့ၤမံလၢ အဟံၣ်န့ၣ်ဒုး က့ၤမံလၢအဟံၣ်ဒုး ပှၤဒ်သိးလၢ ဘူၣ်ဘၣ်ပှဲၤဘၣ်ကဝဲၢ်လံ. အါ တဲဝဲဒၣ် ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ် သးဘၣ်လဲၤဟးကွၢ်လၢ အဝဲဒၣ် နီၢ်သ့ၣ်ဃံၣ်ဆၢဟံၣ်ထံၣ်ဧဲ တဲဝဲဒၣ်. ပှၤတထံၣ်န့ၣ်ဒုး အနီၢ်သ့ၣ်ဃံၣ်ဆၢဒုးတကိးဒံးဘၣ်မး sorry ဒီး တၢ်ဘၣ်လၢအဝဲဒၣ် တၢ်ပိာ်မုၣ်တဂၤန့ၣ် အအိၣ်န့ၣ်လီၤ. ပှၤမ့ၢ်ကိးလၢနီၢ်သ့ၣ်ဃံၣ်ဆၢကီး အတၢ်အမံၤကီးသ့ၣ်ညါဝဲဒီး မိၢ်န့ၣ်ကသ့ၣ်ညါဘၣ်ကီးလၢအဖိန့ၣ် တၢ်တလီၢ်ကီဝဲဒီးတလဲၤလီၤသံဝဲလၢ ပှၢ်မုၢ်လၢသီထိပူၤန့ၣ် မ့ၢ်တထံၣ်န့ၣ်ဒုး အဝဲအိၣ် အိၣ်လီၤနၤထံၣ်န့ၣ်ဒုး အဝဲအိၣ်ဘျီဒုး ပှၤထံၣ်န့ၣ်ဒုး ပှၤစီၤပၤမါလဲၤအိၣ်တကွံာ်အိၣ်တကီဒီး တဲတကိးပာ်လီၤအီၣ်ဝဲတဘျုး ပာ်လီၤသ့ၣ်ဖံးဒုး ကွၢ်ဒုးအီၣ်တဘျုးနာ်က့ကွၢ် ဒီးနီၢ်သ့ၣ်ဃံၣ်ဆၢ ပှၤ တဲဝဲဒၣ်အအံၤဒုး မ့ၢ်ဘၣ်မတၤဒုးလဲၣ် နၤတဲဝဲဒၣ်အံၤဒုး အါ ဝဲဒၣ်နအိၣ်ဒၣ်နကၠီကိးန့ၣ် အကၠီတဂၤတဘၣ် ကၠီယၤကၠီဟဲက့ၤဂီၤအိၣ်ဆၢ နမံၤယါလဲၣ် တဲဝဲဒၣ် အယမံၤဒုးတၢ် တမုာ်ဧဲ တဲဝဲဒၣ်မုၢ်ဂၤ ဒီးယကၠီအံၤကိးန့ၢ်မးမ့ၢ်ယၤလၢနီၢ်သ့ၣ်ဃံၣ်ဆၢ ဒီးနီၢ်သ့ၣ်ဃံဆၢဒီး တၢ်သးဖိတဒါလီၤသုနၤဒုးအါမ့ၢ်ဘၣ် တဲဝဲဒၣ်. နဖိတဒါဒုးဒၣ် နလဲၤမၤသံဝံၤယံာ်ထါဒံးဘျီဒုး နကထံၣ်ဘၣ်လၢၤ တထံၣ်န့ၣ်ဒုးပှၤ ကၠီပၤမၢ်န့ၣ် တထံၣ်ဒုးတဲဒီးနံၤတဲဒီးဟီၣ်နၤဧၢ, သးဖိတၢ်အံၤဒုးပှၤ အဝဲဒုးတမ့ၢ်ဘၣ်, တမ့ၢ်သးမိၢ်လၢနၤဘၣ်. အဖိမုၣ်န့ၣ်ပှံၢ်ထီၣ်တၢ်ညါန့ၣ် လၢပှၤတကွၢ်ဘၣ်န့ၣ် ယံာ်ဘျီဒုး တဲဝဲဒၣ် ဒ့မုၣ်ဧၢ တဲဝဲဒၣ် မၤကွၢ်ကါတဂ့ၤ မ့မ့ၢ်နမိၢ်ဒီးတဲလၢနမိၢ်ဒီး တမ့ၢ်ဘၣ် တဲဝဲဒၣ် မုၢ်ဂၤဧၢ တဲဝဲဒၣ် နတၢ်မုၣ်တဂၤအံၤဧါ တဲဝဲဒၣ် ဟဲဒီပုၢ်ဝဲၢ်က့ၤဒီးယၤလီၤ တဲဝဲဒၣ် တၢ်ဟဲဒီပုၢ်ဝဲၢ်န့ၣ် ပှၤဟဲလီသံအီၤ, ပှၤမၤသံအီၤလၢကျဲ ပှၤမၤသံတဘူၣ်ဘၣ် တဲဝဲဒၣ်, အပျဲၢ်အဘီၣ်န့ၣ် မၤသံတဘူၣ်ဘၣ်ဒီးပျၢ်လဲၤယၤနီၢ်ကံၤ ဟးအီၣ်ဝဲသ့ၣ်သူသ့ၣ်သၣ်န့ၣ်ဒုး သးလဲၤထံၣ်န့ၢ်က့ၤယါဘျီဒီး သးအံးကွၢ်က့ၤလၢ တၢ်မုၣ်ကနီၤထီၣ်ဘျီဒီး သးပုၢ်ဒီးသးပုၢ်လီၤသးပၢ်, အအံၤတဂၤအံၤ တဲဝဲဒၣ် သးဖိဒိၣ်ခွါအံၤန့ၣ် တဲဝဲဒၣ်အမိၢ်န့ၣ် ဒီပုၢ်ဝဲၢ်ဒီး အီၤလီၤအံၤ, ဒီပုၢ်ဝဲၢ်ဒီးအီၤန့ၣ် တဲဝဲဒၣ်အံၤဒုး အဖိန့ၣ်လၢပှၤစံၣ်ခါန့ၣ်, ပှၤစံၣ်ခါန့ၣ်ဘျီဒုး ဒ့မုၣ်ဟးက့ၤဟံးန့ၢ်ဂီၤန့ၣ် ဟးက့ၤဟံးဘျီဒုးတၢ်ကွၢ်, အဝဲအီၤတသ့ၣ်ညါလၢအဒ့မုၣ်ဘၣ်, အဒ့မုၣ်ဒီးတၢ်သ့ၣ်ညါအီၤ တၢ်မ့ၢ်သးကွၢ်နီၣ်ကွၢ်ဃါသးတဘၣ်ဘၣ်မး ဒ်ဘျီတၢ်ဖိဖျဲၣ်လီၤဘျီဒီး တၢ်တမၤဝဲဘၣ်တၢ်ပလူဖိဝဲ တဲဝဲဒၣ်အံၤ, တၢ်ဒုးသးဖိ တဒါလီၤအသု တၢ်တထံၣ်န့ၣ်ဒုးပှၤ ဝဲတဲ သးဘၣ်က့ၤလီၤ တဲဝဲဒၣ်အီၣ်တုၤမ့ၤအီၣ်ထံဝံၤမးဒ်န့ၣ် အီၣ်ဝဲမ့ၤအီၣ်ထံဝံၤလံ, တထံၣ်န့ၣ်အီၣ်မ့ၤဝံၤအီၣ်ထံဝံၤဘျီဒုးပှၤ အက့ၤလီၤတ့ၢ်နၤဒုးလဲၣ်, အက့ၤလၢအဃီန့ၣ်ဒုး ပှၤပှံၢ်ထီၣ်ဝဲအဝၤန့ၣ်ဒုး အိၣ်ဝဲဃဲ တကိးတဲတဲအပျဲၢ်အဘီၣ် ဟဲကးတၢ်နာ်က့ ဝဲတကနၣ်ဃုာ် ကိးတကနၣ်ဃုာ်တဲဘၣ်နၤတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ် အဝဲကွၢ်ဝဲဒၣ်လံ, တထံၣ်န့ၣ်ဒုး အပှ့ၤဘျီဒုး ပှၤတဲဝဲဒၣ် ပှၤစီၤပၤဧၢ, တဲဝဲဒၣ်ပှၤဖုပှၢ်စီၤပၤဧၢ, နၤတဂၤအံၤဘၣ်ဒီးနတကျိၤနခိၣ်နကျိၤနီၣ်ခါ ယဲဒုးယကလဲၤအိၣ်လၢန့ၣ်လီၤ. နလဲၤအိၣ်မ့ၢ်မုာ်ဒီး နလဲၤအိၣ်မ့ၢ်မုာ်ဘၣ်ဒီးနဆိ, တဲဝဲဒၣ်တထံၣ်န့ၣ်ဒုး ပှၤ အဝဲလဲၤအိၣ်လီၤတထံၣ်န့ၣ်ဒုး ကၠီၤတၢ်ဒီးအဖိတၢ်ဖိလီၤဝံၤ ပှၤစီၤပၤဃီလဲၤအိၣ်ဒၣ်ဝဲ, မ့ၢ်လဲၤအိၣ်ဝဲမး အဝဲန့ၣ်မး ကသ့ၣ်ညါဘၣ်ဝဲ အိၣ်ဒီးယၤအီၣ်အီတဝံၣ်အီၣ်အီတဆၢဘၣ် တဲဝဲဒၣ်လဲၤအိၣ်ဒၣ်လၢ ပှၤလဲၤတုၤဘျီဒုး တထံၣ်န့ၣ်ဒုး ဝဲအိၣ်လီၤနၤတထံၣ်န့ၣ် လဲၤတုၤဘျီဒုး ပှၤတဘၣ်မၤတၢ်က့ဘၣ် ဖိၣ်ဃဲပှၢ်ပူၤအလံၤ ပလူဖိခွါမၤလဲၤလိၤ ဝဲဒၣ်ပျဲၢ်ဘီၣ်တချုးတဂၤ ပှၤဒုးလုၢ်ထံလၢဒၢးပူၤလီၤ. တထံၣ်န့ၣ်ဒုး တဲဝဲဒၣ်သးကတဲဘၣ်နတၢ်တမံၤ တဲဝဲဒၣ်ဂီၤလီၤနခီၣ်ဖဲအံၤ တဲအမိၢ်န့ၣ် ပှၤစီၤပၤမါဟီဒုးဂီၤလီၤဝဲခီၣ်န့ၣ် ဝဲဒိတခၢၣ်ထီၣ်ဒီးအမိၢ်ခံဒုန့ၣ် နီၢ်သ့ၣ်ဃံၣ်ဆၢန့ၣ်ဒုး ယကတဲဂုာ်နတၢ်လၢပျၢၤတဖျၢၣ်မး တဲဝဲဒၣ်မိၢ်ဧၢ တဲဝဲဒၣ် မ့ၢ်ဘၣ်သးကွဲလၢပအိၣ်အံၤလၢညါတဘျီနၤ တဲဝဲဒၣ် ပှၤစီၤပၤအိၣ်တဂၤန့ၣ် တဲဝဲဒၣ်အဖိဂၤန့ၣ်ဒုးအိၣ်လီၤဝဲဒၣ်န့ၣ် တထံၣ်န့ၣ်အိၣ်လီၤဝဲဒၣ်ဘျီဒုး ပှၤကွၢ်ဝဲကိးဂၤဒဲး ယံာ်ဘျီအိၣ်လီၤဒီးလၢအတဒါတဂၤန့ၣ် အိၣ်လီၤဒီးဝဲလၢအတဒါတဂၤန့ၣ် တထံၣ်န့ၣ်ဒုး တဲဝဲဒၣ်လၢအတၢ်မံမီၢ်လီၤသီတၢ်တမုာ်ဘၣ် တဲဝဲဒၣ် အဖိတဒါတဂၤန့ၣ်ဒုး တအဲၣ်ဝဲအီၤတကွံဝဲအီၤနီတစဲးဘၣ်န့ၣ်ဒုး လဲၤဒွးဒီးအသးဒီးလၢဝံၤန့ၣ် တဲဝဲဒၣ် လဲၤဒွးဒီးဝဲဒၣ်အသးလၢဝံၤဘျီဒုး ဝံတဲအီၤ အါ နဖိဒုးကနၢၤနၤ တဲဝဲဒၣ် မ့ၢ်နၢၤနၤဒုး နကဘၣ်စံၣ်လီၤ နကဘၣ်ဟးလီၤနၤ ဝံတဲအီၤ တၢ်ပှၤစီၤပၤတဂၤန့ၣ် အတပံတကၠီၣ်အဲၣ် တဲဝဲဒၣ် တၢ်တၢ်ဘၣ်တၢ်လံၣ်လဲၣ် ယံာ်ဘျီတဲဝဲတတီၤဘၣ်တတီၤဘျီဒုး အဖိတဒါန့ၣ်ဘျီဒုး မၢဝဲအပျဲၢ်မၤသံလဲၤမၤသံဝဲလၢ ဝဲထံကျိဝၢ်န့ၣ် အပျဲၢ်အီၤဒီး ကွဲထီၣ်ဝဲဒီးအဖိမုၣ်တဒါန့ၣ် လဲၤမၤသံဝဲတဘူၣ်ဘၣ်, မၤသံဝဲလၢထွံၣ်တဒု မၤသံဝဲလၢထွံၣ်တဒုဝံၤလံ, တဲဝဲဒၣ်မၤသံဝဲဝံၤဘျီဒုး ပျၢ်လဲၤဖိသၣ်န့ၣ် အဝဲဒၣ်ပျၢ်လဲၤဝဲဒၣ်နီၢ်သ့ၣ်ဃံၣ်ဆၢန့ၣ်, နီၢ်သ့ၣ်ဃံၣ်ဆၢဃီဒီး တထံၣ်မုၢ်မဲာ်တထံၣ်လါမဲာ်လဲၤ တုၤနုၤအိၣ်တုၤနုၤဒီး ဟးမံဝဲန့ၣ် ဟးအီၣ်ဝဲသ့ၣ်သူဝၣ်သၣ်မ့ၤဘိၣ်လၢာ်ဘျီဒုး လၢပှၢ်မုၢ်ပူၤဘီၣ်သိၣ်ကိးအီၤကနၣ်တသ့ဘၣ်, တၤသူကိးအီၤကနၣ်တသ့ဘၣ် တဲဝဲဒၣ်. အမိၢ်ဝဲကနၣ် ဘ တဲဝဲန့ၣ် တၢ်သီဒုးလီၤဒုးတဲ တဲ တဲ တဲတုၤလၢသးလဲၤတိၢ်လီၤသးဒီးသးကၠီ ကိးလီၤအမံၤလၢသးကၠီဒုး ဖိၣ်ဃဲပှၢ်ပူၤလီၤ. သဲန့ၣ်တၢ်နီၢ်ဆံးဆံး သးလဲၤတိၢ်လီၤသးန့ၣ် တဲဝဲဒၣ် သးလဲၤတိၢ်သးဘျီဒုး အတၢ်အံးက့ၤသးကွၢ်က့ၤသးတဲဝဲဒၣ် တၢ်အဲၣ်ဝဲသးဒိၣ်မးလံ တဲဝဲဒၣ် အဲၣ်သးဒုးဘၣ်တဲဘၣ် တဲဝဲဒၣ် ပှၤအံၤသ့ၣ်န့ၣ်ဒုး သးအိၣ်အိၣ်က့ၤဝဲဒီးအီၤန့ၣ် အဝဲဒၣ်လၢသးလဲၤခါန့ၣ် သးန့ၢ်တဘီနီၣ်ထိးတဘိ သးန့ၢ်တဘီနီၣ်ထိးတဘိဒီး သးလဲၤအိၣ်ဒီးအီၤဘျီဒုး ပှၤသ့ၣ်န့ၣ်ဒုး အိၣ်ကူၣ်ဆါသးဘၣ်ဂ့ၤက့ၤ အိၣ်ဒီးကၠီန့ၣ် အတၢ်ဖဲးအီၣ်ဂုာ်သးသံၣ် ဖဲးအီၣ်ဂုာ်သးဃုာ်ဝံၤဘျီဒုး မုၣ်ကနီၤလိၣ်ဘိဖိထီၣ်ဘျီဒုး ပှၤတထံၣ်န့ၣ်ဒုး မုၣ်ကနီၤထီၣ်ကါအံၤလံ တဲဝဲဒၣ် မုၣ်ကနီၤကါဘျီဒီး အိၣ်တယံာ်တမီၢ်တဖးလိာ်ကွဲဒီး ပှၤစီၤပၤတဝ့ၢ်တဝ့ၢ်အံၤန့ၣ် စီၤပၤတဝ့ၢ်တဝ့ၢ်ဒုး သးထံၣ်ဝဲ တဲဝဲဒၣ် စီၤပၤတဝ့ၢ် သးသ့ၣ်ညါမး စီၤပၤကစၢ် အမိၢ်အကနၣ် တဲဝဲန့ၣ် တၢ်ဒုး အခူအဝ့ၢ်န့ၣ် ဒီးတကးအဲၣ်ပလူအီၣ်ကတုၢ်အီၣ်ကလီၤဒၣ်လၢ ဖဲကလ့ ပလူအီၣ်ကတုၢ်အီၣ်ကလီၤဒၣ်လၢာ်ဘျီဒုး အဝဲဒၣ်စံၣ်ဘျီဒုး ဒ်သိးလၢ ယၤအံၤ နီၢ်သ့ၣ်ဃံၣ်ဆၢယၤအံၤ သးလဲၤကွၢ်ဒီးသးနီတဂၤပလူ ကဲဝဲဒၣ်ပလူအဖိန့ၣ် အမါဘျီအိၣ်ပလူဂဲၤဒီးဝဲလၢဒၢးပူၤဒီးဒၢထီၣ်ဘျီဒုး သးမၤစံၣ်ဝဲပလူန့ၣ် တဲဝဲဒၣ် သးမၤသံမၤဆါဝဲပလူဘျီဒုး ပလူက့ၤဝဲလၢအံၣ်အဃီဘျီဒုး ဒ်သိးလၢသးနီၢ်န့ၣ် ဟးက့ၤအိၣ်ဝဲဒီးသးန့ၣ် ဟးက့ၤအိၣ်ဒီးသးဘျီဒုး သးအိၣ်ဒီးသးတမုာ်ဘၣ် ဖဲန့ၣ်သးအိၣ်ဒီး သးကၠီ ဖိၣ်ဃဲပှၢ်ပူၤဒီး ယံာ်ဘျီဒုး အတၢ်ကဖိအိၣ်ဖျဲၣ်အိၣ်ဖျဲၣ်လီၤဒုး တၢ်ကလဲၤမၤသံဝဲ ကမၤသံမၤပှၢ်ဝဲဘျီဒုး အဝဲယတအဲၣ်ဘၣ် ယကွၢ်က့ၤအံၤမီၤဖးဒိၣ်ဖိသၣ်ခွါတပရံတဂၤဘၣ်. တထံၣ်န့ၣ်ဒုး သးဖိမုၣ်လီၤမုၣ် တထံၣ်န့ၣ်ဒုး အမိၢ်န့ၣ်မဲာ်ထံလီၤ. နက့ၤအိၣ်က့ၤဆိမ့ၢ်တသ့ဘၣ်ဆိ တဲဝဲဒၣ် နအိၣ်ဒီးယၤဖဲနတလီၤဒိသံဘၣ် မိၢ် အအိၣ်ဒၣ်ဝဲ အလဲၤဒၣ်ဝဲ အမၤဒၣ်ဝဲဒ်အလုၢ်အလၢ်ကျိၤကျါန့ၣ် တထံၣ်န့ၣ် ပှၤ ဖးဖျဲၣ်အိၣ်ဒီးအဖိဝဲန့ၣ်လၢတက့ၤလၢဟံၣ်က့ၤလၢဃီ အဝၤမၤလိာ်က့ၤတမုာ်လၢၤ ဖဲန့ၣ် အိၣ်ဒီးဖိသဒါန့ၣ် အီၣ်ဘၣ်တုၤပလံၤ လဲၤဒ်ဘျီဒုး ပှၤ ပလူတဒုန့ၣ်တဒူၣ်န့ၣ်ဒုး ကူၣ်တၢ်တသ့ ကူၣ်တၢ်တဘၣ်တဘၣ်ဒုး ခဲကူၣ်ဟးဂီၤဖဲန့ၣ် ဝဲသ့ၣ်ညါဝဲလံ တၢ်ပိာ်မုၣ်တဂၤန့ၣ်ဒုး လၢအခးတိၢ်ဝဲဒၣ် အစုန့ၣ်ဒုး ဝဲသ့ၣ်ညါအိၣ်ဝ့ၢ်တဖျၢၣ်အပူၤန့ၣ်လံ ပှၤထီၣ်လါဝဲဒၣ်န့ၣ် ပှၤသ့ၣ်ဒုးကလဲၤလၢတၢ်ဒူတၢ်ကိး ကလဲၤလၢချံၣ်ဒၢပျၢ် ကလဲၤဒုး ကလဲၤတဘူၣ်လၢၤဘၣ် ကဘၣ် ဝဲလိၣ်ကဲထီၣ်ဝဲအသးန့ၣ် တထံၣ်န့ၣ်ဒုး ဟဲလိၣ်ကဲထီၣ်ဝဲသး ပျၢ်ဝဲဒၣ်အပျဲၢ်မုၣ်တဂၤ ပှၤ ဒိၣ်ပိာ်မုၣ်ဂ့ၤဂ့ၤဝါဝါ ဃံဃံလၤလၤဂ့ၤမး နထံၣ်န့ၣ် ပလူမုၣ်တဂၤန့ၣ် ဟဲလီၤလံ ဟဲလီၤဟးဟီၣ်ပယၤဟု ဟုဟုလၢကျဲကပၤန့ၣ်နီၤ စီၤပၤသ့ၣ်အပျဲၢ်အဘီၣ်န့ၣ်ဒုး ကွၢ်ဒီး ဒီးမတၤတဂၤပိာ်မုၣ်တဂၤလဲၣ် ဒီးဟီၣ်လၢကျဲကပၤဘျီဒီး ဖိဒိၣ်မုၣ်ဧၢဒီး မ့ၢ်နကလဲၤ မ့ၢ်နကက့ၤဖုလဲၣ် တဲဝဲဒၣ်အံၤဒုး တဲဝဲဒၣ်သးဝဲဒုးလဲၤတဘၣ်က့ၤတဘၣ်နီတလိၣ်ဘၣ်အံၤဒုး သးမိၢ်ဒိၣ်သးပၢ်ဒိၣ် သးမိၢ်သံသးပၢ်သံလၢ ဖဲကလ့ဒီး ဒီးတထံၣ်န့ၣ်ဒုး မိၢ်သံပၢ်သံလၢာ်ဘျီဒုး ပှၤ သးကအိၣ်ဘၣ်ဖုလဲၣ် သးကအီၣ်ဘၣ်ဖုလဲၣ် သ့ၣ်ညါလဲၣ် တဲဝဲဒၣ်သးက့ၤတဲဘၣ်အီၤသးကစၢ်စီၤပၤ မ့ၢ်ကစၢ်စီၤပၤဟီဒုး ပှၤ တထံၣ်န့ၣ်က့ၤထီၣ်ဘျီဒုး အူဆါလီၤဝဲဒၣ်စီၤပၤန့ၣ် ပှၤပျဲၢ်သ့ၣ်ဘီၣ်သ့ၣ် ဒီးမ့ၢ်သုဟဲက့ၤထီၣ်မးလဲၣ် သူၣ်ဖှံသးဃီၤ မ့ၢ်သုလဲၤသးလဲၤမုၢ်ဆါလၢ တရိးဖျၢၣ်ကျဲပူၤန့ၣ် လၢၡလါလိန့ၣ် ပၢသးထံၣ်ဝဲဒၣ်ပှၤပိာ်မုၣ်တဂၤဒုးဒိၣ်တၢ်ဂ့ၤအိၣ်ဖဲန့ၣ်လီၤ လဲၤဘၣ်က့ၤ စီၤပၤတဲ လဲၤကွၢ်န့ၢ်သးဒံး ယၤ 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 အဝဲန့ၣ်ဒုး သးကဘှီတထံၣ်ဒီး ဒီးနကလဲၤဘှီဒီးဒ်လဲၣ် ဒိၣ်ဖိသၣ်မုၣ်ဒီးတၢ်နဲနသးပှၢ် နလံၤအိၣ်လံနကမၤဒီး လၢ်လၢ် ပှၤမၤသးတအဲၣ်နီတဂၤဘၣ်ဝဲန့ၣ်ဒုး ပှၤမၤသးအဲၣ်ဘၣ်ဆ့နီၤဝဲဒုး မ့ၢ်တထံၣ်န့ၣ်ဒုး သးတအဲၣ်ဘၣ်ထံၣ်န့ၣ် ပှၤလဲၤကွၢ်န့ၢ်ဝဲတုၤ ဝဲန့ၣ်ဒုး ပှၤပလဲၤကွၢ်န့ၢ်ဝဲတုၤဘျီဒုးပၢ ဟဲထီၣ်တုၤဒုးပၢ်တထံၣ်ဒုး ပှၤလဲၤတဲအမါလံ ဖုပှၢ်ကံဒုး ထံၣ်ဒီးဖိသၣ်မုၣ်လၢအသီလံ အတၢ်မ့ၢ်မၤမၤသးအိၣ်ဒီးသးဖိတဒါအံၤ သးအီၣ်သ့လီၤ သးအိၣ်သ့လီၤ မၤဒၣ်ဝဲပၢ်, တထံၣ်န့ၣ်ဒုး ဖုပှၢ်ကံတဲ, ဝ့ဘျဲ သုတဘၣ်မၤဆူၣ်နီတဂၤနီၤ ယၤ ဘၣ်က့ၤသုသရၣ်တဂၤန့ၣ် ပၢ်တထံၣ်န့ၣ် အပျဲၢ်အဘီၣ်တုၤကဲဒီးယဲ ပၢ်တထံၣ်န့ၣ်ဒုး, လဲၤတဲဘၣ် သးမၤဒ်ဒီးတၢ် သးကမၤလၢအသီလီၤ, တဘၣ်အံးလီၤကွၢ်လီၤသးလၢၤဘၣ်တထံၣ်န့ၣ်ဒုး ပၢ်တထံၣ်န့ၣ်ဒုး ဝဲပျဲဝဲလဲၤလၢမၤ သးခံလၢအသီ သးကအီၣ်လၢအသီလီၤ တံၤစီၤပၤတဲဝဲဒၣ်, နဲဒၣ်ဒီးနအိၣ်ဒီးနဖိဒီးနလံၤန့ၣ်အိၣ်အီၤ, တၢ်တလိၣ်ဘၣ်အံၤ တဲဝဲဒၣ်, အသးပှၢ်လံန့ၣ် အမ့ၢ်မၤလၢအသီန့ၣ် မၤဒၣ်ဝဲမး သးတတာ်ကျဲၤဘၣ် တဲဝဲဒၣ်အံၤဒုး, မ့ၢ်တၢ်ဒီးက့ၤတဲအီၤဒၣ် ပၢ်, ပၢ်က့ၤတဲအီၤဒုး တံၤစီၤပၤဒုး အါ ယသးကဘၣ်ဖျီသးသးယဲၢ်ညါဒုး တထံၣ်န့ၣ်ဒုး ပၢ်တထံၣ်န့ၣ်ဒုး ဒီးပှၤစီၤပၤတဂၤဒီးအသးပှၢ်လံဒီးအမါ, အိၣ်ဒံးဒီးဖျီသးဒံးဒ်လဲၣ်, ပှၤဟးဆဲးလံာ်ဆဲးလဲၢ်, ကဖျီသးဒီးပှၤဖိသၣ်မုၣ်ညါဘီၣ်ဘီၣ်ကိးလီၤနၤဒီး အ့ ဟးဆဲးလံာ်ဆဲးလဲၢ်ဝံၤလံ, တနွံသီဒုးဖျီသးလံ, နထံၣ်န့ၣ်ဒုး ဖျီသးဘျီဒုး အဖိသဒါလဲၤအီၣ် အလံၤလဲၤအီၣ်ယဲနၤ အလံၤပဒူဖိလဲၤအီၣ်ပၢ်အီၣ်မ့ၤအီထံ, ပၢ်ကနၤထံၣ်ဒုး အီၣ်ထိးဖံးအီၣ်ထိးညါ, ပၢ်ဖုဖျီသး, အီၣ်ဝံၣ်ပှၢ်, အီၣ်ဒုးအီၣ်ဒုး ပၢ်နံၤထီၣ်ဒီးဖိသၣ်မုၣ်တဂၤဒုး, ပှၤတထံၣ်န့ၣ်ဒုး ပှၤပျဲၢ်အဘီၣ်ဒုးသ့ၣ်ညါဘၣ်, အနံၤထီၣ်ဝဲဒၣ်ဒီးဖိသၣ်မုၣ်တဂၤအိၣ်ဝဲကိၣ်တိဒုး, တၢ်ဆဲးလီၤအဲၣ်ဆဲးလီၤကွံဝဲသးန့ၣ် လၢပှၤစီၤပၤမဲာ်ညါန့ၣ်ဒုး, တထံၣ်န့ၣ် အဝဲဆဲးလီၤအဲၣ်ဆဲးလီၤကွံဝဲသးလၢပှၤမဲာ်ညါန့ၣ်, ထံၣ်န့ၣ်ဒုး, ဆဲးလီၤအဲၣ်ဆဲးလီၤကွံဝဲသးဝံၤဘျီဒုး ပၢ်တဘၣ်ကိၢ်လၢၤဘၣ်, ထံၣ်န့ၣ်ဒုး, ပၢ်အမါန့ၣ်ဒုး ဆဲးလီၤအဲၣ်ဆဲးလီၤကွံသးလီၤဒုး ပှၤထံၣ်န့ၣ် အမါတဲသူဒီးဝဲဘၣ်မၤသူလီၤ, အမါတဲဝါလီၤထံၣ်န့ၣ်ဒုး ပှၤမုၢ်နၤခီဒုး အမါဒုးရှ့ဝံၤအပျဲၢ်လံ, တဂၤဂၤ တဂၤဂၤနၤထံၣ်န့ၣ်ဒုး ပှၤဟဲဃုသ့ၣ်ညါ, ဃုသ့ၣ်ညါဝဲဒၣ်န့ၣ် တထံၣ်န့ၣ်ဒုး ဃုသ့ၣ်ညါ ဃုသ့ၣ်ညါဝဲဘျီဒုး ပှၤ အဝဲထံၣ်ဘၣ်လံ, တထံၣ်အီၤန့ၣ်ဒုး အဝဲထံၣ်ဘၣ်ဘျီဒုး ပှၤအဝဲတဲပှၤဖုပှၢ်ဧၢ, တဲဝဲဒၣ်ပှၤကိးဒၣ်လၢနီၢ်သ့ၣ်ဃံၣ်ဆၢန့ၣ် မ့ၢ်အိၣ်ဖုလဲၣ် တဲဝဲဒၣ်, အါ နီၢ်သ့ၣ်ဃံၣ်ဆၢဒုးအိၣ်မးကူဝ့ၢ်, အဆၢအိၣ်မးကျဲမုၢ်တဂၤတဘိဒီးသးအံၤ, ပှၤ သးဘၣ်သးလဲၤဟးမးလီၤ, တဲဝဲဒၣ် ဒီးနလဲၤဟးဒီးလဲၤကွၢ်ကွၢ်မး ပှၤမုၣ်ပှၢ်ဧၢ, ပှၤဘၣ်ကွဲထီၣ်ဝဲဒီးပှၤပျဲၢ်ပှၤဘီၣ်န့ၣ်, ဒီးအဝဲပှၤပျဲၢ်ပှၤဘီၣ်ဘျီထဲအီၤဒ်န့ၣ်ဒုး, ပှၤ လၢကဟဲန့ၣ် နီၢ်သ့ၣ်ဃံၣ်ဆၢန့ၣ်ဒုး အဘီနီၣ်ထိးန့ၣ် ကပြုၢ်ထီၣ်ဒ်ဂီၢ်န့ၣ်ဒုး ပၢ်တဘီယၤသူအိၣ်ဘူးဘၣ်သု အကစၢ်ဒုးသ့ၣ်ညါသးနၤ ဒီးယၤသူဟဲဒီးဝဲ ဘီနီၣ်ထိးန့ၣ် ကပြုၢ်ထီၣ်န့ၣ်, ယၤသူဟဲဟဲတုၤဘျီဒုး ဘီနီၣ်ထိးပာ်တဲကိးဒၣ် ကလဲၣ်ကွၢ်မုၣ်တဲဝဲဒၣ် နီၢ်သ့ၣ်ဃံၣ်ဆၢ, ဒီးသးအိၣ်ယၤလဲၣ် သးမိၢ်ပှၤတဲကိးဘျီဒီး တၢ်ဖီအီၣ်ဂုာ်ဝဲဖီဂုာ်အမ့ၤအထံက့ၤနၤ တဲဝဲဒၣ်န့ၣ်ဒုး ဖီအီၣ်ဝဲမ့ၤဖိထံဖိအီၣ်ဝံၤဘျီဒုး ပှၤဝဲထံၣ်ဝဲဒၣ်အလီၢ်ကျဲသ့ၣ်ညါဝဲလံ, တထံၣ်န့ၣ်ဒုး သ့ၣ်ညါဘၣ်ဝံၤဘျီဒုး ပှၤတထံၣ်န့ၣ်ဒုးဝဲက့ၤလၢ န့ၣ်ဒုးဝဲက့ၤဘျီဒုး ပှၤ တဲဝဲဒၣ်နလဲၤဟးတုၤလၢအနီၢ် နထံယမါသးပှၢ်ယၤ ဒီးသးထံၣ်ဝဲဒၣ်, ပှၤမ့ၢ်နီၢ်သ့ၣ်ဃံၣ်ဆၢတဂၤ မ့ၢ်အကၠိဒုးနၢမူတၢ်ညါန့ၣ်, တဲဝဲဒၣ် ပှၤဒီးပှၤမုၣ်ကနီၤဒုးကၠိနၢမူဝဲသၢ, အပျဲၢ်ဘီၣ်ဒီးတၢ်, ပှၤအံၤ တၢ်နၢမူညါလံ, မ့ၢ်အကၠိန့ၣ်နၢမူဧါတနၢမူဧါန့ၣ်, ဘၣ်သးသူၣ်ဘဲသးသးဘဲမးလီၤ, သးလဲၤလၢဟံၣ်န့ၣ်န့ၣ်, ပှၤတထံၣ်န့ၣ် တၢ်တဘၣ်လၢနီၢ်သ့ၣ်ဃံၣ်ဒီး ပှၤတထံၣ်န့ၣ်ဒုး အိၣ်ပှၤဒ်သိးလၢအဖိဒိၣ်ခွါန့ၣ်, တဲဝဲဒၣ်အဖိဒိၣ်ခွါဧၢ အအံၤဒုးနဲဒၣ်နမ့ၢ်နီၢ်ဒိၣ်နီၢ်ထီဒုး နကဘၣ်ခိးခူဘၣ်ခိးဝ့ၢ်လီၤ တထံၣ်ဒုး ပှၤတထံၣ်န့ၣ်ဒီးမုၢ်ဂၤဒုးအိၣ် အဖိဒိၣ်ခွါဒုးစးထီၣ်ကမၤလိပီၣ်တ့ၢ်ဒၣ်လီၤ တထံၣ်န့ၣ်ဒီး မုၢ်ဂၤကမၤလိအီၤလီၤ တထံၣ်ဒုး ပှၤ အဖိဒိၣ်ခွါန့ၣ်ဒုး ဖိသၣ်ခွါန့ၣ် အဝဲဒၣ်အမံၤ ပှၤယုၢ်န့ၢ်အမံၤလၢ မကွံာ်မကွာ်န့ၣ် ပလူဖိခွါဝဲကိးဝဲလၢ မကွံာ်မကွာ် တဲဝဲဒၣ် မကွံာ်မကွာ်န့ၣ်ဒုး ပှၤဒိၣ်ပိာ်ခွါန့ၣ်ဒုး ပှၤထိကလီကလးဒုးတနၢၤဘၣ်. ပှၤတထံၣ်န့ၣ်ဒုး မကွံာ်မကွာ်ဒီး မုၢ်ဂၤကမၤလိအီၤလီၤ တထံၣ်န့ၣ်ဒုး မုၢ်ကွံာ်မုၢ်ကွၢ်ဒုး ထံၣ်န့ၣ်ဒုးအိၣ်လၢကူပူၤ အိၣ်လၢဝ့ၢ်ပူၤဒုး မ့ၢ်တၢ်ဒုးတၢ်ယၤကအိၣ်ဒံးဧါဒုးသ့ၣ်ညါဘၣ်. မုၢ်ကွံာ်မုၢ်ကွၢ်န့ၣ်ဒုး မုၢ်ဂၤတဲအီၤ ဖိဒိၣ်ခွါဧၢ တဲဒၣ်နအိၣ်ဒီးသးဒုး နတသ့တၢ်ကူၣ်ဘၣ် နတသ့တၢ်ပညါ သ့တၢ်ပီတ့ဘၣ်, နကဘၣ်မၤလိတၢ်. တထံၣ်န့ၣ်ဒုး ပှၤထံၣ်န့ၣ်ဒုး ပနၢ်ဟူဝဲဒၣ်တၢ်မၤလိအိၣ်လၢ န့ၣ်ဒၣ်န့ၣ် မ့ၢ်တထံၣ်န့ၣ်ဒုး မုၢ်ကွံာ်မုၢ်ကွၢ် မုၢ်ဂၤမၢလီၤလဲၤလံ. ထံၣ်န့ၣ်ဒုး လဲၤဝဲလၢပှၤဒူပှၤသဝီ မုၢ်ဂၤမၢလီၤယဲနၤန့ၣ်ဒုး အမုၢ်ဂၤဒုး အမိၢ်ယၢ်ဒုးသ့ၣ်ညါလံ. အိၣ်ဝဲန့ၣ် အမိၢ်ယၢ်ကရှ့ဝဲလီၤ. တထံၣ်န့ၣ်ဒုး မုၢ်ကွံာ်မုၢ်ကွၢ်ဒုး မ့ၢ်လဲၤမၤလိတၢ်ဒုး ခါက့ၤဒုးတဲတဘၣ်ဘၣ်. ထံၣ်န့ၣ်ဒုး အမုၢ်ဂၤမၢလီၤ မုၢ်ကွံာ်မုၢ်ကွၢ်လဲၤမၤလိတၢ်လံ. ထံၣ်န့ၣ် ပတဲကဒါလၢ အဖိဒိၣ်ခွါ လဲၤမၤလိဝဲဒၣ်လၢ ပှၤထံၣ်လၢပှၤခီန့ၣ် အတတဲဝဲဒၣ်တချုးလဲၤမၤလိဘၣ်န့ၣ် မၢလီၤဝဲဒ်အံၤ, ဟးမၤဒၢၣ်မၤလီၤပှၤဒ်တဂ့ၤ ပှၤဖိတဂ့ၤ မုၢ်ဂ့ၤတကိးတဂ့ၤ မၤတဂ့ၤ မုၢ်နၢ်လီၤဝဲမုၢ်ကွံာ်န့ၣ် မုၢ်ကွံာ်မုၢ်ကွၢ်န့ၣ် မုၢ်ကွံာ်မုၢ်ကွၢ်တဲသးတမၤဒၢၣ်ဘၣ်အံၤ မုၢ်ဂၤဒါဧၢ, အံၤဘျီဒုး အိၣ်ဒ်န့ၣ် အိၣ်လီၢ်ခံဘျီဒုး ပှၤတနံၤတခီန့ၣ် မုၢ်ကွံာ်မုၢ်ကွၢ်ဝဲအိၣ်ဝဲဒၣ်လၢဟံၣ်လၢဃီဒီး ကၠီဖိဃဲ ပှၢ်ပူၤဒီးအပျဲၢ်ဒီးဘီၣ်ဒီးခ့ဒီးပှၤန့ၣ် ပှၤဒ်န့ၣ်ဒုး အဝဲဟဲနၤဧၢ, ထံၣ်န့ၣ်ဒုး ဝဲဟးလၢ အဝဲဒၣ် နီၢ်သ့ၣ်ဃံၣ်ဆၢဟံၣ်န့ၣ် အမိၢ်ယၢ်န့ၣ် တဲဝဲဒၣ် နီၢ်သ့ၣ်ဃံၣ်ဆၢဧၢ, တဲဝဲဒၣ် မ့ၢ်နကၠိတခါအံၤဒုး တဲဝဲဒၣ် နၢမူဘၣ်မၤသးန့ၣ် အသးသူၣ်ကၢ်သးသးဘဲမးလီၤ, သးမုၢ်သးအီၣ်မးလီၤ, တဲဝဲဒၣ် အ့ ဒီးမ့ၢ်နတပံမ့ၢ်နတကၠီၣ်ဘၣ် တဲဝဲဒၣ် နမုၢ်သးအီၣ်ဒီးပှၤကူပှၤကညီ နၤဒုးတမ့ၢ်ပှၤဂ့ၤပၠးလဲၣ်, နီၢ်သ့ၣ်ဃံၣ်ဆၢတဲသးဒုးပှၤဂ့ၤ သးကွၢ်လီၤလၢသးဘီၣ်နီၣ်ထၢၣ်ဒုးဘၣ်ဒီးသးတယာ်ကဘၣ်, ယနီၢ်သ့ၣ်ဃံၣ်ဆၢန့ၣ် တပိၢ်လၢတဲတၢ်ဘျီဒုး ဝဲတဲလၢနသွံၣ်ဒိၣ်ဧါ မ့ၢ်ယါယကါနုာ်အသးတဲဒၣ်ဒီး ဘျံးခိၣ်က့ၤဝဲ က့ၤဘျီဒုး ပၢ်က့ၤတုၤလၢဟံၣ်န့ၣ် သးထီၣ်ဒၣ်ပူၤကနံၤ, န့ၣ်ဒုး တဲဝဲဒၣ်သးလဲၤလၢနီၢ်သ့ၣ်ဃံၣ်ဆၢဟံၣ်တၢ်တပိၢ်ဒၣ် တၢ်တဲဒၣ် တၢ်တဲအသးကၢ်နၤ အ့ နမၤဃုာ်လၢပှၤနီၣ်တီပျဲၢ် နမၤဘၣ်ဝဲလဲၣ် ထံၣ်န့ၣ်ဒုး ပၢ်ပာ်တီလီၤလီၤဒုး နီၢ်သ့ၣ်ဃံၣ်ဆၢဂီၤဒုး အိၣ်ဒံးကျိၤကျါဘျီဒုး အုတဟါညါဒုး ဖုဖုမံၤကလၤခဲပာ်တီၢ်ဝဲဒၣ် နီၢ်သ့ၣ်ဃံၣ်ဆၢ အဝဲဒၣ် မုၢ်ကွံာ်မုၢ်ကွၢ် အဝဲဒၣ် ဖိၣ်ဃဲပှၢ်ပူၤလီၤ. တဟါညါဒုး ပကပာ်ပတုာ်ဖဲတၢ်တလိၣ်အံၤလီၤ. ပကစးထီၣ်တဲဒီးခဲကိးထါအံၤ ထီၣ်ဝဲလၢအကူာ်ခံလံ. တၢ်အံၤဒုးအကူာ်ခံလီၤ တၢ်တကူာ်အံၤဒုး ထီၣ်လၢအကူာ်ခံယါဘျီဒုး ပှၤကညီကနၣ်ဖုမံၤလၤတၢ်လၢပျၢၤမၤသ့အီၣ်သ့ မၤထီၣ်ထီပူၤဒုပူၤဒါ ပူၤဆူၣ်ပူၤဆါ ပူၤသံပူၤပှၢ်ခဲလၢာ် တၢ်ဘျုး.